ကဲ ဟါလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒုး ပတိၢ်နီၣ်လီၤကဒီးသးဒီး FS Karenni Story လံနၤနီၤ. အဃိန့ၣ် ပကဟဲတဲဒီးလၢဘၣ်ဃးဒီးမိၤဆိသၢဂၤကဒီးလီၤနၤနီၤ. အကူဒ် 16 ကူ, 16 ကူနီၤ. တၢ် 16 ကူန့ၣ် ကမၤသးဒ်လဲၣ်နၤနီၤ. အဃိန့ၣ် တချုးလၢပလဲၤလၢတၢ် 16 ကူဝဲဒီး ပကအဲၣ်ဒိးတဲတစဲးဖိနၤနီၤ. အဃိန့ၣ် တၢ်တဲဘၣ်တဖျၢၣ်ဂ့ၤတဖျၢၣ်ဂ့ၤနီၤ, တၢ်တဲတကူဂ့ၤတကူဂ့ၤနၤနီၤ. ဘၣ်သ့ၣ်သ့ၣ်တၢ်ကအိၣ်ဒီးအဟဲဒီးအထီတနီၤနီၤ ဒီးအဖုၣ်တနီၤနီၤနီၤ. အဃိန့ၣ် ဝံသးစူၤ ဘၣ်ဆၣ်သနာ်က့ဒီး ယဂုာ်ကျဲးစၢးမၤလၢအဂ့ၤကတၢၢ်တဘိလီၤ. ဘၣ်ဆၣ်သနာ်က့ဒီး မ့ၢ်တဘၣ်န့ၣ် ပှၤကနၣ်တၢ်ဖိအသူၣ်အသးကိးဂၤဒဲးဘၣ်ဒီး ဝံသးစူၤနီၤ. အဃိန့ၣ် သုမ့ၢ်တူၢ်ဘၣ်ယဲလဲၣ် မ့ၢ်သုသးတမုာ်ဘၣ်တမံၤတမံၤန့ၣ် သု comment ဖဲတၢ်ဖီလာ်သ့, ပာ်ဖျါသုတၢ်ထံၣ် ပာ်ဖျါသုတၢ်တူၢ်ဘၣ်သ့လီၤနီၤ. အဃိန့ၣ် တဘၣ်နီတမံၤဘၣ်. ဘၣ်ဆၣ်သနာ်က့ဒီး ယကဂုာ်ကျဲးစၢးလၢအဂ့ၤကတၢၢ်တဘိလီၤ. အဃိဒီး ပတမၤယံာ်မၤနီၢ်ပသးလၢၤဘၣ်နီၤ ဒီပုၢ်ဒီဝဲၢ်သ့ၣ်နၤနီၤ. ပကလဲၤလၢတၢ်တဲလီၤနၤနီၤ. ပှၤနီၤနီၤ ဖဲန့ၣ်န့ၣ် ဖဲန့ၣ်တဘျီန့ၣ်နီၤ ပှၤမိၤဆိအဝဲဒၣ်ဖါထးကြဲန့ၣ်နီၤ, ဖါထးကြဲဂ့ၤဖိန့ၣ်လီၤဒီး အဝဲဒၣ်တၢ်ဖိခံဒုန့ၣ် အဝဲထိဒီးခိၣ်ဖ့ပှၢ်ပူၤဒီးလဲၤထီၣ်ဝဲန့ၣ်လီၤနီၤ. ပှၤဝဲလဲၤတလဲၤ လဲၤတလဲၤ လဲၤတလဲၤနၤ, ပှၤမ့မ့ၢ်လၢအခ့ဖါသူတဒုန့ၣ် ထွံၣ်ပာ်စၢ်တဒုန့ၣ် လဲၤလၢတၢ်မဲာ်ညါန့ၣ် တီၢ်ပြးသးလၢလံဝဲန့ၣ် ခံဒုန့ၣ်နီၤ လဲၤတၢ်မဲာ်ညါလံ. ပှၤတဘျီန့ၣ် ပှၤနီၤ ဖါထးကြဲဒီးဂ့ၤဖိယဲန့ၣ် ပှၤဝဲလဲၤတလဲၤ လဲၤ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 ဖးယံာ်ညါန့ၣ်, လဲၤလဲၤဒီးပှၤမ့ၢ်ဖးဂ့ၤအဂ့ၤဖိန့ၣ် လဲၤတၢ်မဲာ်ညါ တကၠိၢ်ဖိန့ၣ် အဝဲပတုာ်ဖုန့ၣ်, ပတုာ်ဖုလီၤ အဝဲကနၣ်ထံတၢ်ဃ့ ဃ့ဃ့ ယၢ်ဟီ ယၢ်ဟီယၢ်ဟီနီၤ. ပှၤတဘျီန့ၣ် ဖါထးကြဲတဲဖဲလဲၣ် တဝဲဂ့ၤဖိခွါ ဒီးနမၤယလဲၣ်တဝဲ ဒီးဘၣ်မံၤမံၤအီၤန့ၣ် ဆၢထၢၣ်ကနၣ်ထံမၤတၢ်ဃ့ ဃ့ဃ့ တၢ်လီၤတိၢ်လီၤဆီအိၣ်တကၠိၢ်ကၠိၢ်ဟါ. အါ တဝဲခွါကြဲ တမံၤတမံၤအီၤ ကနၣ်မ့ၢ်ထံ ကနၣ်မ့ၢ်ထံတဝဲ. တဘျီန့ၣ် ဖါထးကြဲန့ၣ် ကနၣ်တၢ်ဃ့ ဃ့ တနၢ်ဟူတၢ်သီၣ်တၢ်သဲနီတမံၤမံၤနၤဧၢ. ပှၤတဝဲတနၢ်ဟူတၢ်သီၣ်တၢ်သဲနီတမံၤလဲၣ်, မ့ၢ်ဘၣ်ကနၣ်မ့ၢ်ထံတဝဲ. တဘျီကနၣ်ဝဲထံထံလီၤဒုး ဒ်သိးလၢအယံၤန့ၣ် တၢ်ဒီခိၣ်တကုာ်န့ၣ်နီၤ မ့ၢ်တၢ်သီၣ်ဝဲန့ၣ် နံၣ်နူနံၣ်နူလီၤဃာ်ဒီး ပှၤတဲကသွံကဖးဒီး ပှၤတဲသကိးတၢ်န့ၣ်သ့နီၤ. ဒုးဘၣ်ဒီးတဲဖီအိၣ်ဖးယံာ်ညါ ဘၣ်ဆၣ်သနာ်က့ အဝဲနၢ်ဟူလီၤ ဘၣ်ဆၣ်သနာ်က့ အဝဲဖီၣ်ဒၣ်သးဖျၢၣ်န့ၣ်ဘၣ်ဘၣ်. ကဲ တမံၤမံၤဒုး ပလဲၤကွၢ်စးဖျဲးဒုးဝဲ. တဘျီန့ၣ် အဝဲသ့ၣ်သ့ၣ်ခဲန့ၣ် လဲၤကစီၤဝဲဒၣ်ကိညီ ဘူးထီၣ် ဘူးထီၣ်ဘူးထီၣ်နီၤ ဘူးထီၣ်ဘူးထီၣ် ထံၣ်အီၤလၢပှၤကညီခိးက့ဘၣ်န့ၣ် တၢ်အိၣ်ဖဲန့ၣ်ခံဂၤသၢဂၤယဲနၤဧၢ. ခံဂၤသၢဂၤန့ၣ် ပှၤနီၤ တၢ်ဆၢထၢၣ်တဲတၢ်ဃဲ ဃဲဃဲဃဲနီၤ ပှၤအဝဲသ့ၣ်သၢန့ၣ် လၢတပာ်သူၣ်ပာ်သးဝဲနီၤ. တဘျီဒုး ဖါထးကြဲန့ၣ် အဝဲဒၣ်ဂ့ၤဖိန့ၣ် ကွၢ်သးမ့ၢ်လီၤ နဲၣ်ဝဲလၢစုလၢခီၣ်မၤယဲန့ၣ်သ့. တဘျီန့ၣ် အဝဲသ့ၣ်န့ၣ်လဲၤလီၤ ဖြီ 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 လဲၤကစီၤဝဲကိညီ ဘူးလၢ ဘူးလၢ အဝဲယါဖဲကိးကျဲက့န့ၣ် ထါ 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 မၤဒၣ်လၢခီၣ်က့န့ၣ် ပြၢနၤ. ပှၤတဘျီန့ၣ် အဝဲသ့ၣ်သ့ၣ်သၢဂၤဖဲန့ၣ် ခံဂၤသၢဂၤန့ၣ်နီၤ ရ့လီၤပြူဒီး ရ့လီၤပြူလီၤဒီး ပှၤအဝဲသ့ၣ်န့ၣ် မ့မ့ၢ်လၢဖါထးကြဲဂ့ၤဖိန့ၣ် အဝဲဟံးန့ၢ်ဝဲသ့ၣ်ဂံၢ်ဝၣ်စဲန့ၣ်နီၤ. တဘျီန့ၣ် အဝဲဘ့ၣ်တအံၤဝဲဖဲသ့ၣ်ကပၤန့ၣ်ဃဲနီၤ ပှၤအတၢ်တနီၣ်သးဖဲန့ၣ်သၢဂၤလွံၢ်ဂၤန့ၣ် ဘျီဒီး အဝဲသ့ၣ်ခံဂၤန့ၣ် ဆၢထၢၣ်ကွၢ်တၢ်ယၢ်ဟီ ယၢ်ဟီယၢ်ဟီနီၤ ပှၤတကၠိၢ်ဖိန့ၣ်မး အထွံၣ်တဒုန့ၣ်ဒီး အဘီသိၣ် အဝဲဒၣ်ခ့သူတဒုန့ၣ် ဟဲက့ၤလံနီၤ. ဟဲက့ၤတုၤဒီးတၢ်စံၣ်ကလိာ်ကွဲဖဲန့ၣ် ခံထံၣ်အသၢထံၣ်ဧါ. တဘျီဒီး မ့မ့ၢ်ဖါထးကြဲတဲကဲဖဲလဲၣ် မ့ၢ်နသုခံဒု မ့ၢ်သုထံၣ်တၢ်လီၤတိၢ်လီၤဆီအိၣ်တမံၤမံၤယါ မ့ၢ်အိၣ်တမံၤမံၤဒီး ကဲလဲၤနဲၣ်ပၠးသးကျဲထံၣ်တဝဲ. ပှၤတဘျီန့ၣ် တၢ်ခံဒုန့ၣ် မီထီၣ်န့ၣ် ခံထံၣ်သၢထံၣ်န့ၣ် လဲၤစံၣ်ဝဲဖဲတၢ်မဲာ်ညါနီၤ လဲၤစံၣ်တၢ်မဲာ်ညါ ပှၤအဝဲသ့ၣ်ခဲန့ၣ်လွဲလီၤ. လဲၤလူၤပၠးဝဲတၢ်ခံဒုန့ၣ် ခံန့ၣ်နီၤ တဘိတယံၤဝဲန့ၣ် လဲၤဘူးထီၣ် ဘူးထီၣ်ဘူးထီၣ်လၢတၢ်ခံဒုန့ၣ် ကြၤလီၤဝဲဃဲနီၤ တုၤဝဲလၢတၢ်ဒီခိၣ်ဖဲန့ၣ်တကုာ်နီၤ. တုၤဝဲတၢ်ဒီခိၣ်ဖဲန့ၣ်တကုာ်န့ၣ် ပှၤကွၢ်ကၠိလၢပလၢ်တကုာ်ဖဲလ့ခီၣ်ထံးန့ၣ်နီၤ. ပှၤလ့ခီၣ်ထံးဝဲထံၣ်ဒ်ဝဲဖုမၤဆၢဖုန့ၣ်နီၤ. ပှၤဖဲလ့ခီၣ်ထံးန့ၣ် ပှၤပှၤကညီအိၣ်ညါဒီဒူၣ်ညါက့နီၤ. ပှၤကညီဒီဒူၣ်န့ၣ် တဲပိစၢ်န့ၣ် ဖဲလ့ခီၣ်ထံး ပှၤသူၣ်ဝဲတၢ်သူၣ်ထီၣ်တဖျၢၣ်နီၤ ပှၤအခိၣ်ဒိးဒ်ပကတဲမး ပှၤသူၣ်ဝဲမူးမူးနီၢ်နီၢ်လီၤနီၤ. တဘျီန့ၣ် အဝဲသ့ၣ်ခံဂၤန့ၣ် ကွၢ်လီၤတၢ်ယၢ်ဟီ ယၢ်ဟီယၢ်ဟီနီၤ. ပှၤတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ်နီၤ တဲလိာ်သးဖဲန့ၣ် နံၣ်နူနံၣ်နူနံၣ်နူ အဝဲလဲၤလီၤလံ. လဲၤလီၤဖဲတၢ်ကပၤလီၤန့ၣ် ကယီ ကယီကယီထီၣ်ဝဲလၢတၢ်သူၣ်ထီၣ်တဖျၢၣ်န့ၣ်အခိၣ်န့ၣ်နီၤ. ပှၤတၢ်သူၣ်ထီၣ်တဖျၢၣ်အခိၣ်န့ၣ် ဖးဒိၣ်ညါယံာ်တ့ၢ်ထီၣ်ဝဲဒၣ်န့ၣ်. ပှၤတဘျီန့ၣ် အဝဲသ့ၣ်န့ၣ်လီၤဒ်မ့ၢ်အတၢ်ခံဒုန့ၣ်လဲၤဝဲဖဲန့ၣ် အတၢ်ခံဒုန့ၣ်လဲၤလီၤပၠးဝဲခံဖဲတၢ်သူၣ်ထီၣ်တဖျၢၣ်န့ၣ်အခိၣ်န့ၣ်နီၤ. ဖးဒိၣ်မ့ၢ်အိၣ်တၢ်ဖဲလီၤဒ်ဘၣ်နီၤ မ့ၢ်ကွၢ်တၢ်ဖးထီညါ တဘျီဒီး အဝဲသ့ၣ်ခံဂၤန့ၣ် ဟးလူၤကွၢ်တၢ်ယၢ်ဟီ ယၢ်ဟီဖဲတၢ်သူၣ်ထီၣ်တဖျၢၣ်ဒ်န့ၣ်နီၤ တၢ်အိၣ်ဒီးမ့ၣ်အူပျီၤဖဲန့ၣ်တခါအံၤ ဒ်သိးမ့ၣ်အူပျီၤလီၤနီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် ကွၢ်ကၠိလီၤဝဲန့ၣ်နီၤ. ကွၢ်ကၠိဖဲမ့ၣ်အူပျီၤန့ၣ် ပှၤထံၣ်လၢဖုသးပှၢ်ဖဲန့ၣ်တဂၤ အတၢ်ဆံးနီၤ ဖဲန့ၣ်ဃိကဒိနီၤနီၤ. တဘျီကွၢ်တဘျီန့ၣ် သ့ၣ်ညါဘျီန့ၣ် အတၢ်ဘၣ်ဖုမီၢ်ဝ့မၢနီၤ. ပှၤတဘျီဒီးဖါတၢ်ကြဲကွၢ်လီၤ အၢနီၤ ဖုမီၢ်ဝ့တဲဝဲဒၣ်. ပှၤတဘျီဒီး မ့မ့ၢ်လၢဖါဝဲဒၣ်ဂ့ၤဖိန့ၣ်နီၤ အဝဲဒဲးန့ၢ်ဝဲသ့ၣ်လၣ်တဘ့ၣ် ဒဲးန့ၢ်သ့ၣ်လၣ်တဘ့ၣ်လီၤ ဝဲကွံာ်လီၤဝဲဃဲနီၤ ကွံာ်လီၤဝဲတၢ်လီၤလီၤလီၤတုၤဝဲဒၣ်ဖဲပကတဲမး ဖုမီၢ်ဝ့ခီၣ်ထံးနီၤ. တဘျီန့ၣ် ဖုမီၢ်ဝ့န့ၣ် ဖီၣ်ထီၣ်ဝဲသ့ၣ်လၣ်တဘ့ၣ်န့ၣ်ဘျီန့ၣ် ကွၢ်ထံဝဲဒၣ်ဃဲ ဃဲဃဲတကၠိၢ်ဖိနီၤ ဒ်မ့မ့ၢ်လၢအဝဲဒၣ် ဂ့ၤဖိန့ၣ်နီၤ ပှၤဝဲမၤသီၣ်ကလုၢ်ဒ်သိးဝဲထိၣ်ကလုၢ်န့ၣ်သ့ၣ် ကၠူကၠူကၠူပံပံပၢ်ပၢ်န့ၣ်သ့ၣ်နီၤ. တဘျီဒ်န့ၣ် ပကတဲမး ဖုမီၢ်ဝ့န့ၣ် ကွၢ်ထီၣ်ဝဲန့ၣ် ထံၣ်ထီၣ်ဝဲန့ၣ် ထံၣ်လီၤဒီး ဖုမီၢ်ဝ့တဲအီၤ အဝဲဒၣ်ဂ့ၤဖိန့ၣ်တဲအီၤ ဒီးတၢ်တဲအီၤ ဟ့ၣ်အဆဲးလၢတဘၣ်လိၣ်သီၣ်သဲတဂ့ၤမီၤဒံးဧါ. ပှၤတဘျီန့ၣ် မ့မ့ၢ်ဖုမီၢ်ဝ့န့ၣ် အိၣ်ခိးကဒိဃဲနီၤ ပှၤဝဲဟဲမၤစၢၤဒ်သ့ၣ်ညါဝဲဒၣ်လံနီၤ. တဘျီန့ၣ် အဝဲသ့ၣ်ခံဒုန့ၣ် ဆ့ၣ်နီၤကွၢ်တဖျၢၣ်ဖိလၢ ပှၤတဲအပိၢ်သၣ်န့ၣ် ကဂဲၤထၢၣ်, လၢကဂဲၤထၢၣ်ဒီး အဝဲအဘီသိၣ်ခ့သူတဒုန့ၣ်နီၤ, အခ့သူတဒုန့ၣ် အထွံၣ်ပာ်ကၠါဒုန့ၣ် အဝဲကျးထီၣ်ဝဲဒၣ် ဖါထးကျဲစုဒၢကီးဒီး အဝဲဒၣ်ဖးဂ့ၤဖိစုဒၢကီးန့ၣ် တမ့ၢ်ကျးဝဲဒၣ်အ့ၣ်ဝဲဆူၣ်ဆူၣ်ဘၣ်ဒ်သိးထွံၣ်ဂဲၤလိာ်ကွဲနီၤ, အ့ၣ်ဝဲကဖီလီၤဖျီတၢ်မၢဆ့ၣ်နီၤဒၣ်ဃဲနၤ. ဘၣ်မနုၤလၢတၢ်ခီၣ်ထံးအီၤဒ်န့ၣ် ပှၤဟဲဝဲဝဲသုသ့ၣ်လံ, ဘၣ်ဆၣ်သနာ်က့ တမ့ၢ်လၢပှၤထံၣ်ဝဲသုသ့ၣ်မ့ၢ်ဘၣ်, ပှၤဟးလူၤစၢ်ကွၢ်တၢ်ဖဲခီၣ်ထံးန့ၣ် တၢ်ကပိာ်တၢ်ကပၤဝဲန့ၣ် ပှၤအိၣ်ဒီဒူၣ်ဒီး နမ့ၢ်ဂဲၤထၢၣ်ဘၣ်ဝဲတစဲးဘၣ်ဒီးပှၤသ့ၣ်ညါလၢ ဝဲတဘျီန့ၣ် အဝဲသ့ၣ်ခံဂၤန့ၣ် ဖၢမၤစၢၤဝဲဒီး တဘျီန့ၣ် ပှၤဘၣ်အိၣ်ဖဲန့ၣ် တၢ်ဖီလာ်န့ၣ် အိၣ်ဂၤဖဲန့ၣ် ဂၤခဲန့ၣ် 20 30 နၤ, တဲသီၣ်ခဲန့ၣ် ပလၢပလၢပလူပျါနၤ. တဘျီန့ၣ် အဝဲသ့ၣ်ခံဂၤန့ၣ် မံလီၤအီထီၣ်ခိၣ်ဃဲဃဲနၤ, မံလီၤအီထီၣ်ခိၣ်လီၤ ပှၤမ့ၢ်ဂၤတၢ်ခံဒုန့ၣ် မံနီၤဝဲကပၤန့ၣ်နီၤ, ပှၤတၢ်ခံဒုန့ၣ် လဲၣ်ဂ့ၤမး ခိၣ်နူာ်ဂ့ၤမးနၤ, တသီၣ်တသဲယံၤဘၣ်. တဘျီဆ့ၣ်နီၤခိးတၢ်ဃဲဃဲဃဲ ကြၤလီၤဘၣ်မံနီၤဃဲဃဲဃဲပှၤနၤ, တကၠိဖိန့ၣ် မ့ၢ်တၢ်ဂ့ၢ်တၢ်ကျိၤလၢသ့ၣ်ညါဘၣ်နီၤ, မ့မ့ၢ်ဖါထးကျဲန့ၣ် ကွၢ်လၢမုၢ်ဒီခိၣ်တကပၤန့ၣ် ပှၤ ဒီးတၢ်အၢတလိၣ်န့ၣ်နီၤ, ပာ်ဖှိၣ်သးဘၣ်ဒီးပာ်ဖှိၣ်ယံၤဘၣ်ဒီးဆိကမိၣ် တယံာ်တမီၢ်မူခိၣ်ကစူၤလီၤနၤ, မူခိၣ်မ့ၢ်စူၤဒီးဝံၤတၢ်ဒီးလံနၤ. တဘျီဒီး အဝဲတဲဝဲဒၣ်ဂ့ၤဖိနီၤ, ကဲတဝဲခွါ, ဒီးမၤက့ၤဒါကလဲၣ်တဝဲဒၣ်, ပဂဲၤထၢၣ်ဒီးဂဲၤထၢၣ်တသ့ဘၣ်တဝဲဒၣ်, ပမ့ၢ်ဂဲၤထၢၣ်ခါခါဒီး ပှၤကညီလၢတၢ်ဖီလာ်သ့ၣ်တဖၣ်န့ၣ် သ့ၣ်ညါဘၣ်လၢလီၤတဝဲဒၣ်, ပှၤမ့ၢ်သ့ၣ်ညါဒီး ပှၤပစံၣ်ပူၤလၢၤဘၣ်တဝဲဒၣ်, တကးဒံးဘၣ်န့ၣ် နကွၢ်တၢ်လၢမုၢ်ဒီခိၣ်န့ၣ်တဝဲဒၣ်, တခါခါဒီးတၢ်အၢသ့ၣ်တဖၣ်န့ၣ် ပာ်ဖှိၣ်သးလံ, တၢ်ပာ်ဖှိၣ်သးလံ ကွၢ်လၢပိၢ်စၢ်ဒီးနီၤ, တၢ်ဆိကမိၣ်ဒီးတကမၣ်ဘၣ်, တယံာ်ဘၣ်န့ၣ် မူခိၣ်ကဘၣ်စူၤန့ၢ်ဘၣ်လီၤတဝဲဒၣ်, အံၤမူခိၣ်မ့ၢ်စူၤန့ၢ်ဘၣ်န့ၣ် ပအိၣ်ဖဲတၢ်စူၤကျါထီဘိယံာ်တၢ်ဂိၢ်ပသးပကသံတဝဲ, ပှၤခံဂၤန့ၣ် တၢၣ်ပီၣ်တဲပီၣ်ကွၢ်မ့ၢ်သးဃဲနီၤ, မ့ၢ်နဂ့ၤဖိဒီးတဲဒၣ်နီတမံၤမံၤနီၤ မၤတဘၣ်နီတမံၤနီၤဂ့ၤဖိန့ၣ်, တဘျီန့ၣ် အဝဲကွၢ်ဃိကွၢ်ဃီကွၢ်ဃိဃီပှၤ, အဝဲတၢ်နံၤကမှံဟဲဒၣ်ကယီကယီ တၢ်နံၤကမှံနီၤ ကမူကမူလံနၤ, ပှၤကၠိဖိန့ၣ် တၢ်အၢမၤခံယုၢ်နီၤ, တၢ်အၢအုၣ်လီၤဒီးကၠိဖိန့ၣ် မူခိၣ်တစူၤဒံးဘၣ်, တဘျီန့ၣ်န့ၣ် ပှၤ ဘျီဖါထးကျဲတဲဒီး ဖဲလဲၣ်ခွါ နနံၤကမှံမူဘၣ်ဒီးဝဲ တဲဝဲခွါကျဲ ကွၢ်လူၤန့ၣ် နထံၣ်ဧါ သ့ၣ်ဂ့ၢ်ဝဲစံးတၢ်သူတၢ်သၣ်န့ၣ်ထံၣ်ဧါ, တၢ်သၣ်ဝဲန့ၣ်တၢ်ဒ်န့ၣ်တကလုာ်န့ၣ်လီၤတဝဲဒၣ်, အန့ၣ်တၢ်ဒ်န့ၣ်တကလုာ် အကမူၣ်န့ၣ် မ့ၢ်လီၤစုဘၣ်ဘၣ် ပှၤအိၣ်တၢ်ဖးလၢ်သ့ၣ်တဖၣ်န့ၣ်အလိၤန့ၣ် အဝဲသ့ၣ်သ့ၣ်န့ၣ် လိာ်ကိၢ်အူကိၢ်ဖးလိာ်သးဝး အိၣ်မးတသ့လၢၤဘၣ်တၢ်တဲအီၤ, ပှၤတဘျီန့ၣ် ဖါထးကျဲကွၢ်ထီၣ်ဝဲလံနၤ, ဖါထးကျဲကွၢ်ထီၣ်လီၤ ပှၤတဝဲခွါ, တၢ်ဒ်တကလုာ်န့ၣ် တၢ်သၣ်ဒ်တကလုာ်လၢပတၢ်လီၢ်တၢ်ကျဲန့ၣ် ဝဲဒၣ်ပှၤကိးဒၣ်ပျီယုၢ်သၣ် ပျီယုၢ်သၣ်တဝဲဒၣ်, ဘၣ်ဆၣ်သနာ်က့ဒီးလၢပတၢ်လီၢ်တၢ်ကျဲန့ၣ် တၢ်တဒိၣ်တထဲဘၣ်, ဒီးပှၤန့ၣ်တၢ်ခါတပြံဝဲနၤ ပျီယုၢ်သၣ်စ့ၢ် ပှၤဘၣ်တပျၢ်ပျၢ်ခံပျၢ်ပျၢ်ညါ လၢပျီယုၢ်သၣ်သ့ၣ်တဖၣ်န့ၣ် တပြံဝဲနၤ, ပှၤတဘျီန့ၣ် အဝဲကွၢ်ခိၣ်ကွၢ်ဃီကွၢ်ဃီထံၣ်ဖဲနီၣ်လဲၤဖဲန့ၣ် တက့ၢ်ဝဲနၤ တဖုဘၣ်တထီဘၣ်ဖဲန့ၣ်နၤ, တဘျီန့ၣ်ဂ့ၤဖိနၤ အဝဲလဲၤတရူးလၢကမူၣ်န့ၣ် ကယီကယီနၤ ပှၤ, တဘျီန့ၣ် ပျီယုၢ်သၣ်ကမူၣ်န့ၣ်နီၤ အဒ်လီၤဖဲတၢ်ဖးလၢ်ဖဲပှၤအိၣ်တၢ်သ့ၣ်တဖၣ်န့ၣ် လီၤတုၤဖဲတၢ်ဖးလၢ်ဖဲသ့ၣ်တဖၣ်န့ၣ် အိၣ်လိၤန့ၣ် မ့ၢ်ပှၤပှၤသ့ၣ်တဖၣ်န့ၣ် တယာ်တၢ်ခိတၢ်ခံတဘၣ်ဒီး အိၣ်လိၤသးထီၣ်ယဲန့ၣ် တယာ်တဘၣ်နၤ, ပှၤ, တဘျီလိၤသးကိၢ်ကိၢ်ဖးဂဲၤပျုၢ်ဂဲၤစးနၤ, ပှၤမ့မ့ၢ်လၢဖါထးကျဲဒီး ဂ့ၤဖိန့ၣ် ကွၢ်နံၤမိၢ်လံ မိၢ်လံ မိၢ်လံနၤ, ပှၤမုာ်တဖၣ်လံနၤ, တကၠိဖိန့ၣ် အဝဲသ့ၣ်တဖၣ်န့ၣ် က့ၤဝဲနၤဖဲတၢ်သူၣ်ထီၣ်လၢန့ၣ် အကိာ်ပူၤနီၤ ဖဲခဲန့ၣ်ခါပကတဲမး လၢကိာ်ပူၤမနၤ လ့ကိာ်ပူၤ အိၣ်ဝဲန့ၣ်ဆူခံဆူယဲ, ပှၤက့ၤစံၣ်အိၣ်ကဒုဝဲဃဲနၤ ပှၤ, တဘျီန့ၣ် အဝဲသ့ၣ်ခံန့ၣ် ဂဲၤထၢၣ်လံနၤ, ဂဲၤထၢၣ်လီၤန့ၣ် ပှၤဟဲက့ၤဝးမၤတၢ်ကပၤလိၤနၤ, ဟဲက့ၤဟဲက့ၤထီၣ်တုၤဝဲတၢ်ကပၤလီၤတၢ်ခံဒ်န့ၣ် ဟဲက့ၤထီၣ်တုၤနၤ, ဟဲက့ၤထီၣ်တုၤလီၤ ပှၤသ့ၣ်ခံန့ၣ် ဟဲက့ၤလံနၤ, တမံၤတမံၤဝဲကဲခွါ, အဒ်ပထံၣ်နီၤပာ်ဒီးဖုမီၢ်ဝံၤအလီၢ်ကျဲဝဲ အဃိန့ၣ် ပကက့ၤတဲပၠးဝဲဒၣ်ပပှၤလၢအိၣ်တၢ်လီၢ်ခံသ့ၣ်တဖၣ်န့ၣ်, တဘျီန့ၣ် အဝဲသ့ၣ်ခံန့ၣ် ဟဲက့ၤန့ၣ် ဟဲက့ၤဟဲက့ၤကၠိဖိလီၤ ပှၤကၠိဖိန့ၣ် မူခိၣ်စူၤလီၤလံနၤ, မူခိၣ်စူၤလီၤလၢပှၤစူၤလီၤဒိၣ်မးနၤ, ဝဲခံဂၤမၤတၢ်တဘၣ်တဖိဒီး, ကခူသူၣ်ဝဲလၢလ့ကဆိးမ့ၢ်လၢကဆိးအဖဲတၢ်ကဒီလၢ်လၢ်ဖးဒိၣ်တဖၣ်န့ၣ် ကဒီလၢ်န့ၣ် အိၣ်ဝဲဃဲဃဲနၤ အိၣ်ဝဲဃဲဃဲလီၤဒီး, ပှၤမူခိၣ်စူၤဒီးစူၤ, စူၤစူၤစူၤ ပှၤစူၤတ့ၢ်တဲအီၤဖဲန့ၣ် 3 နၣ်ရံၣ် 4 နၣ်ရံၣ်ဧါ ပှၤကၠိဖိန့ၣ်ယီၤတၢ်ယဲနၤ, ပှၤမူဒုးဘၣ်လီၤပာ်ထီလံနၤ, ပှၤဘျီန့ၣ် အဝဲသ့ၣ်ခံန့ၣ် ဟဲက့ၤလံနီၤ, ဟဲက့ၤ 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 ဟဲက့ၤတုၤဒၣ်ဖဲအတၢ်လီၢ်တၢ်ကျဲလီၤဒီး, ပှၤတဲပၠးဝဲသ့ၣ်ခံဂၤန့ၣ် တဲပၠးဝဲဒၣ်လၢလဲၤထံၣ်ဝဲဒၣ်ဖုမီၢ်ဝံၤတၢ်လီၢ်တၢ်ကျဲန့ၣ်ဖဲန့ၣ် ဃဲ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 နၤ ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်ဖှိၣ်လီၤရိဖှိၣ်လီၤလံနၤ, နကဘၣ်ဖျဲလီၤဝဲ ကဘၣ်မၤဒ်အံၤဒ်နၤနၤနီၤ, ပှၤတဘျီန့ၣ် အိၣ်ဖှိၣ်တဂၤ တဂၤတဂၤန့ၣ် ဘၣ်မနုၤဃိလၢအဝဲသ့ၣ်တဲဒၣ်, တဘျီညါန့ၣ် ပသ့ၣ်ညါဝဲဒၣ်ဖုမီၢ်ဝံၤအိၣ်တၢ်လီၢ်တၢ်ကျဲလံနီၤ, ပှၤပာ်ဖဲလဲၣ် ပှၤခးတံၢ်အီၤဖဲလဲၣ်တဲဝဲဒၣ်, ဘၣ်ဆၣ်သနာ်က့န့ၣ် ပလဲၤမၤကလီကလီဒ်တမ့ၢ်လၢတၢ်ညီညီဘၣ်တဲဝဲဒၣ်, အဃိန့ၣ်ဒီး တထံၣ်န့ၣ် ပမ့ၢ်လဲၤမၤစၢၤဖုမီၢ်ဝံၤနာ်က့သ့ၣ်ဂ့ၤန့ၣ် ဖုမီၢ်ဝံၤန့ၣ် ကဘၣ်ပူၤဖျဲးလၢ တၢ်ခိၣ်စူၤတၢ်ကနၣ်အံၤဒီး တၢ်ဆူးတၢ်ဆါခဲလၢာ်ခဲဆ့လီၤတဲဝဲဒၣ်, ဘၣ်လဲၤသးဘျ့ဘျ့ဆှီဆှီလီၤနီၤ, ပမ့ၢ်လဲၤ ဒူဒူကမူဒုညါန့ၣ် ဘၣ်သ့ၣ်ဒီး အဝဲကဲထီၣ်တၢ်ဖံးတၢ်မၤဘၣ်တဲဝဲ, တဘျီန့ၣ် အဝဲဖျဲလီၤဝဲ တၢ်ဖျဲသ့ၣ်တဖၣ်န့ၣ်ဝံၤတဘျီန့ၣ် ပှၤမုၢ်နၤယီၤလီၤက့ၤဝဲလၢတဂၤတၢ်လီၢ်တၢ်ကျဲန့ၣ်နီၤ, တဘျီဒီး ပမ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတဂီၤလံနၤ, မုၢ်ဝါထီၣ်ကဒီးတဂီၤလီၤ ပှၤတဘျီန့ၣ် အဝဲသ့ၣ်န့ၣ် အိၣ်ဖှိၣ်လီၤရိဖှိၣ်လီၤ ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ ကဲ တဘျီန့ၣ် ကဘၣ်ခွဲးလိာ်သးခံဒူၣ်နီၤ, ပှၤတၢတဒူၣ်န့ၣ် အကဲဝဲဒၣ်ဖါဃ့ဒီးအဝဲဒၣ်နီၣ်လ့ဖီ ဒီးအပှၤပၠးခံန့ၣ် အိၣ်တဘျုးဆံဘျုးကယၤယၤယဲနၤ, ဖဲခံဒူၣ်တဒူၣ်န့ၣ် အကဲဒၣ်ဝါစဲဒီးဂ့ၤဖိနီၤ, ဝါစဲဒီးဂ့ၤဖိဒီးအပှၤသ့ၣ်တဖၣ်န့ၣ်နီၤ, ဘၣ်ဆၣ်သနာ်က့ မ့မ့ၢ်လၢမိၤဆိသၢဂၤထီၣ်ဒ်လဲၣ် တၢ်ဖိတၢ်လံၤခံဒုန့ၣ် ကဘၣ်လဲၤထီၣ်ဝဲတၢ်မဲာ်ညါနီၤ, အဝဲသ့ၣ်သ့ၣ် သၢဂၤန့ၣ် ကဘၣ်လဲၤမၤစၢၤဝဲဒၣ် ပကတဲမး ဖုမီၢ်ဝ့ၤတဲဝဲဒၣ်, မ့မ့ၢ်လၢဝဲခံဖုန့ၣ် ကဘၣ်ထီၣ်လၢအစ့ၣ်တဖု လၢအထွဲတဖုနၤဧၢ, ဘၣ်ဆၣ်န့ၣ် အဝဲသ့ၣ်သ့ၣ်န့ၣ် ထီၣ်တဘူးတယံၤဘၣ်, ဘၣ်မနုၤတၢ်မ့ၢ်ကဲထီၣ်သတူၢ်ကလာ်နာ်က့သ့ၣ် ဟဲက့ၤမၤစၢၤလိာ်သးသ့နၤဧၢ, အဃိန့ၣ် အဝဲသ့ၣ်န့ၣ် ကၠီၤထီၣ်မ့ၢ်ကျိၣ်ကုဧါ မ့ၢ်တၢ်အူထီၣ်ကွဲၤဧါ အိၣ်တခါခံခါယ့နီၤ ဟ့ၣ်ဝဲအဆဲးလၢ တၢ်မ့ၢ်ကဲသးမ့ၢ်ထံၣ်တၢ်လီၢ်တၢ်ကျဲန့ၣ်ဒ်န့ၣ် အူထီၣ်သီၣ်မးနီၤ, မ့ၢ်အူသီၣ်ထီၣ်ဘျီဒီး တၢ်ဟဲလူၤလီၤမး, ပှၤဘီန့ၣ် အဝဲသ့ၣ်န့ၣ် ပှၤတၢ်အီၣ်တၢ်ဃဲၤတဘီဒီးနးကလၢ်နၤဧၢ မ့မ့ၢ်လၢအဝဲသ့ၣ်သ့ၣ် ပှၤသုးဖိသ့ၣ်တဖၣ်န့ၣ် ပှၤလၢကွံာ်ဆဲးတၢ်သ့သ့ၣ်တဖၣ်နီၤ ယီၢ်ဒ့လိၤန့ၣ် ပှၤဒီဖိန့ၣ် အိၣ်ညါတဘ့ၣ်တဘ့ၣ်တဘ့ၣ် အဝဲသ့ၣ်ပိာ်ဃာ်ဝဲမၤဝဲမုၢ်မုၢ်နီၢ်နီၢ်လီၤ. ခးချံၣ်ဒီးခးချံၣ်သ့ထိဒီးသ့ယနၤဧၢ, ပှၤတဘျီန့ၣ် အဝဲသ့ၣ်တဲလိာ်သးဝံၤဘျီန့ၣ်နီၤ ပှၤထီၣ်ဝဲတၢ်လူၢ်တၢ်တြီတီၤဒီးနီၤ ပှၤလဲၤဝဲဒၣ်ဝဲန့ၣ်နီၤ. ပှၤတဘျီန့ၣ် အဝဲသ့ၣ်န့ၣ် လဲၤတလဲၤ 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 လဲၤပှၤမုၢ်ထူၣ်နၤဧၢနၤ, မုၢ်ထူၣ်လီၤ အိၣ်ဘူးဝဲသးလီၤ ဝဲဖျဲလီၤဝဲကဒံဖျဲလီၤဝဲကဒါနၤဧၢ. မ့မ့ၢ်လၢအဝဲဘၣ်ဃးဒီးဝါစဲ အဝဲဒၣ်နီၣ်လ့ဖီဒီးအဝဲဒၣ်ဖးဃ့န့ၣ် ကလဲၤလၢအစ့ၣ်တကပၤန့ၣ်နီၤ, ကျဲးတရံးဝဲတၢ်လူၢ်လၢဖးဒိၣ်လၢဝဲတကပၤန့ၣ်နီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢဖးထးကျဲဖးဆံးဖးကညီလၢအပှၤခံဒုန့ၣ် တၢ်ခံဒုန့ၣ် ကဘၣ်လဲၤထီၣ်လိၤလိၤဖဲမဟါလဲၤထီၣ်ဝဲတၢ်ဒီခိၣ်လီၢ်တတီၤန့ၣ်, မ့ၢ်ဘၣ်ဃးလၢဝါစဲတဂ့ၤဖိန့ၣ် ကဘၣ်အိၣ်တၢ်လီၢ်ခံတစဲးဖိ ဘၣ်ဃးလၢအထွဲတကပၤန့ၣ်နီၤ. အဃိန့ၣ် တၢ်မ့ၢ်ကဲသးသုကလၤန့ၣ်နီၤ ပှၤမ့ၢ်လိၣ်တၢ်မၤစၢၤန့ၣ် သုကဘၣ်လဲၤထီၣ်ဒူဒူဒီး သုကဘၣ်လဲၤမၤစၢၤဘၣ်နီၤ. ပှၤဖျါလီၤဝဲကန့ၣ်ကန့ၣ်ဝံၤလီၤဒီး ပှၤတဘျီန့ၣ် အဝဲသ့ၣ်န့ၣ် ဖှဲးန့ၣ်ဒီး လဲၤဒီးဆူညါန့ၣ်လီၤနီၤ. ပှၤလဲၤဒီးလဲၤ လဲၤဒီးလဲၤ မုၢ်ဘၣ်လီၤယီၤထီၣ် ယီၤထီၣ် ယီၤထီၣ် ယီၤထီၣ်နၤဧၢနၤ. ပှၤတဘျီန့ၣ် အဝဲသ့ၣ်န့ၣ် တီပြါသးလံနီၤ, တီပြါလၢဖးကညီဖးဆံးဖးထးကျဲတၢ်ခံဒုန့ၣ် လဲၤထီၣ်ဝဲလိၤလိၤဖဲဝဲဒၣ် လဲၤပျးဝဲဖးထးကျဲခံန့ၣ်နီၤ, ဖဲလဲၤတိဝဲဒၣ်မဟါန့ၣ်သု. တဘျီန့ၣ်တဘျီန့ၣ် အဝဲသ့ၣ်သ့ၣ်သၢန့ၣ်နီၤ လဲၤဒီးလဲၤ လဲၤဒီးလဲၤ လဲၤထီၣ်တုၤဝဲတၢ်ဒီခိၣ်ဒီးကွၢ်ကၠိလီၤဒီး ယဟီ ယဟီယဟီနၤ. ပှၤမုၢ်ဒုးပကတဲမး မုၢ်လီၤနုာ်လၢကစၢၢ်ချၢလံနၤ, ဘူးလီၤလၢမုၢ်ကဟါလံနၤ. ပှၤတဘျီအဝဲသ့ၣ်သ့ၣ်ကွၢ်လီၤဖဲတၢ်ပၢလၢ်တတီၤန့ၣ် အဝဲတထံၣ်ပှၤကူပှၤကညီနီတဂၤဒီး တဘျီန့ၣ် အဝဲသ့ၣ်လဲၤလီၤကွၢ်ဝဲလၢတၢ်ဒီခိၣ်ဖဲတၢ်သူၣ်ထီၣ်ဖျၢၣ်တခိၣ်န့ၣ် ကွၢ်လီၤဝဲဒၣ်န့ၣ် ပှၤကညီတအိၣ်နီတဂၤလၢၤဘၣ်. ပှၤနၤ တဘျီလၢဖးထးကျဲန့ၣ် မဲာ်သၣ်လီၤမှဲၤလံနီၤ, ပှၤဒၣ်ဝံၤတၢ်ဒီးလံအသးနီၤ ကီကတုၤနၤတၢ်အံၤတဲဝဲဒၣ် ဘၣ်ဒီးပှၤသ့ၣ်တဖၣ်ဒီးသ့ၣ်ညါဝဲဒၣ်လံနီၤ လၢပဟဲတုၤလၢတၢ်လီၢ်တၢ်ကျဲ ပထံၣ်နီၤဖးတၢ်လီၢ်တၢ်ကျဲန့ၣ်ဘၣ်ဒီး အဝဲသ့ၣ်ဒီးပျီလီၢ်ပျီကျဲလံနၤဧၢ, တဲဝဲကဲညီ နကမၤကယံာ်လၢၤဝဲတၢ်သ့ၣ်တဖၣ်အံၤဒီး ပှၤကညီသ့ၣ်တဖၣ်ပျီလီၢ်လံဒီး တဘျီန့ၣ် ဖးထးဖးကညီန့ၣ်နီၤ ဆိကမိၣ်ဒၣ်ယါဟီ ယကဲ တမံၤတမံၤနီၤ ဒ်သိးပတၢ်ဖျဲအသိးန့ၣ်ဒုး ပကဘၣ်ဆဲးလဲၤကဒီးဆူညါဒီး ပကလဲၤပျးဒီးဆူညါဒီး ပကလဲၤပျးဝဲသ့ၣ်သ့ၣ်ခိၣ်လီၢ်သ့ၣ်တဖၣ်န့ၣ်ဒုးတဲဝဲဒၣ်. ပှၤအဃိန့ၣ် အဝဲသ့ၣ်သ့ၣ်ခံဂၤသၢန့ၣ် လဲၤဝဲန့ၣ် လဲၤဒီးဆူညါတကၠိၢ်ဖိန့ၣ် မုၢ်ဟါတၢ်လီၤယဲနၤ, မုၢ်ဟါတၢ်လီၤန့ၣ် ပှၤမုၢ်လါကပီၤလီၤလံနီၤ ဘၣ်လါကပီၤယဲနၤ. ဘျီန့ၣ် ဖးကညီတဲအီၤကဲ ပကမၤလၢမုၢ်နၤဟီလီၤ, ဘၣ်မနုၤလါကပီၤလီၤယဲန့ၣ် အဝဲဂ့ၤဒိတစဲး ပမ့ၢ်မၤလၢမ့ၣ်အူဖးဆါဒီး ပှၤထံၣ်ကၠိဝဲလၢယံၤတၢ်တဲအီၤ. ပှၤတဘျီန့ၣ် အဝဲသ့ၣ်သ့ၣ်သၢန့ၣ် လဲၤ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 တုၤဝဲတၢ်ဒီခိၣ်န့ၣ် ဘျီဒီးကွၢ်ကၠိလၢတကျိခီၣ်ထံးနီၤ ပှၤ ပှၤကညီန့ၣ်အိၣ်ညါလၢဆံလၢကယၤညါဧၢ, ပှၤမ့ၣ်အူဒုးကဲဂီၤပာ်နၤသီၣ်ညါဖဲန့ၣ် ပလူပလၢ်ပလူပလၢ်နီၤ, အဝဲသ့ၣ်သ့ၣ်န့ၣ် ဟဲပျီလီၢ်လံနၤဧၢ ဟဲပျီလီၢ်လံနၤ. တဘျီဒီးဖးကညီဒီးကွၢ်လီၤဃဲဃဲပှၤ ဖုမီၢ်ဝ့ဒီးကဘၣ်အိၣ်ထီၣ်ဖဲတၢ်သူၣ်ထီၣ်လၢ်န့ၣ် ကိးပူၤလီၤတဲဝဲ, ကဲ တမံၤတမံၤန့ၣ် ပကလဲၤလီၤဖှီၣ်တၢ်ဖဲတၢ်ကပၤလီၤန့ၣ် လဲၤမ့ၢ်မူနီၢ်နီၢ်လီၤတဲအီၤ. ပှၤတဘျီန့ၣ် အဝဲသ့ၣ်န့ၣ် လဲၤလီၤဃီၤဝဲတၢ်ကပၤလီၤဖဲတၢ်ခံးကျါနီၤ လဲၤဝဲကူညီလဲၤကစီၤဝဲဃဲဃဲဃဲ ပှၤပှၤသ့ၣ်တဖၣ်န့ၣ်နီၤ အိၣ်ခိးဖဲအိၣ်ခိးက့ဖဲန့ၣ် အိၣ်ဒီးဒူၣ်ဒီးထီညါယံၤနီၤ လၢန့ၣ်တက့ဒီးအိၣ်ယံၤ လၢတက့အိၣ်ယံၤ ပှၤအိၣ်ညါသူလၢ်ပာ်နၤ. တဘျီန့ၣ် အဝဲသ့ၣ်သ့ၣ်သၢန့ၣ်နီၤ လဲၤလီၤဘူးထီၣ်ဘူးထီၣ်ဘူးထီၣ် တတုၤလီၤဖဲတၢ်ခီၣ်ထံးဒီးတကၠိဖိန့ၣ် ချံပျၢ်ဟဲကၠီလံ ဆူကၠူကၠူဆူကၠူနီၤ ပှၤခိၣ်ဒီန့ၣ် ဖဲသ့ၣ်ကပၤန့ၣ် ကၠူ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 နၤ. ပှၤတဘျီန့ၣ် အဝဲသ့ၣ်သၢဖုန့ၣ်ကဲဝံၤဒီး တကၠိဖိန့ၣ် တၢ်ဟဲတထံၣ်န့ၣ် ပှၤတကျဲမုၢ်ကီၢ်ကၠူနၤနီၤ ဖးကညီတဲကဲကျဲဆၢ အဝဲဒၣ်ပျီလီၤပျီလီၤ ဃုတၢ်အိၣ်ဖျုးဖျဲး ဃုတၢ်လီၢ်ဃုတၢ်လီၢ်တၢ်တဲ ပှၤတဘျီန့ၣ် အဝဲသ့ၣ်သၢန့ၣ် ညါအိၣ်ဒီးလၢကပၤမ့ၢ်လ့ကပၤမ့ၢ်သ့ၣ်ညါဘၣ် လၢတၢ်ပၢလၢ်သ့ၣ်ညါဘၣ်. ပှၤန့ၣ် လဲၤညါဖဲခိၣ်ဒီန့ၣ် ကၠူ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  ပှၤနတၢ်န့ၣ် တဘၣ်နီတဂၤယဲမး. မ့မ့ၢ်လၢအတၢ်ခံဒုန့ၣ် ကညီၤတၢ်မၤနီတၢ်န့ၣ် ပှၤလဲၤစံၣ်တဖိဒီးဖဲပှၤကျါန့ၣ်နီၤ လဲၤစံၣ်တဖိဖဲတၢ်ခံးသူကျါန့ၣ် မ့ၢ်သီၣ်လၢန့ၣ်တထံၣ်လၢန့ၣ်တထံၣ် ပှၤပှၤကညီန့ၣ် တယာ်တၢ်ခိၣ်တၢ်ခံးတဘၣ်နၤလၢန့ၣ် ထယၢတၢ်ဆၢကတီၢ်လံနၤ. တဘျီန့ၣ် ဖးကညီဖးထးကျဲဒ်ပှၤ ကဲ တမံၤတမံၤဒ်ပဖျိးကၠိဖျိးကၠိတဲဝဲဒၣ်. တဘျီန့ၣ် အဝဲသ့ၣ်သ့ၣ်ခံဂၤသၢန့ၣ် ဟဲက့ၤထီၣ်ကဒီးဃီၤဖဲတၢ်ကပၤန့ၣ်နီၤ. တဘျီန့ၣ် ဟဲက့ၤထီၣ် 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 ပှၤကညီလၢဃာ်ကတဒူၣ်လီၤနီၤ ပှၤကတၢၢ်လံနၤနီၤ ပှၤကတၢၢ်လီၤ ပှၤခးတၢ်ဝဲန့ၣ် ကၠူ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 နီၤ ပှၤတကၠိဖိလၢတၢ်ဖိတၢ်လံၤခံဒုန့ၣ် ဟဲက့ၤထီၣ်ကံၣ်လံနၤ. တၢ်ဖိတၢ်လံၤဟဲက့ၤထီၣ်ကံၣ်ဝဲသ့ၣ်သၢန့ၣ် အိၣ်ခီၣ်ထံးလၢပှၤ တဘျီဒီး ဖးကညီတဲကဲကျဲဧၢ တမံၤတမံၤဒ်ပကဘၣ်ဆိးခံလီၤ ပှၤသ့ၣ်တဖၣ်ပှၤနီၣ်ဂံၢ်ဧါ မ့မ့ၢ်ဘၣ်ပသၢဂၤဒ်ပမၤတန့ၢ်ဘၣ်တဲဝဲဒၣ်. အဃိန့ၣ် ပကဘၣ်ဃ့တၢ်မၤစၢၤလီၤ. ပှၤတကၠိဖိန့ၣ် ဖးထးကျဲန့ၣ် ဂဲၤထၢၣ်အူဒီးညါကူ ကူ ကူ ပှၤသီၣ်လီၤကလၢာ်ဖဲပှၢ်ပူၤဖဲတၢ်ခံးကျါန့ၣ် ပှၤတကၠိဖိန့ၣ် မူခိၣ်ပလီၤစဲးသီၣ်မးယဲနၤ. ပှၤမ့ၢ်တဲပိၢ်စါန့ၣ်နီၤ မ့ၢ်ဘၣ်ဃးလၢဖးဃ့ဒီးနီၣ်လ့ဖီသ့ၣ်ပှၤသ့ၣ်တဖၣ်န့ၣ် ဘၣ်ဒီးနၢ်ဟူဝဲလံနီၤ အဝဲသ့ၣ်သ့ၣ်အိၣ်လၢယံၤန့ၣ် စးထီၣ်ဟဲလံနၤ. တဘျီဒီး ပှၤမ့ၢ်ဖးထးကျဲဒ်ထဲဝဲလၢရၢညီ ဒီးတၢ်ကဲထီၣ်သးဘၢဘၢဒီး တသူကျိဧါ ပသူကျိယၤ ယၤတဲတဲအီၤ. ပှၤတဘျီဖါကညီတဲအီၤ ကဲကြဲဧၢနီၤ တၢ်သ့ၣ်တဖၣ်ဒ်ပသူကျိတသ့ဘၣ်. ဘၣ်မနုၤပမ့ၢ်သူကျိန့ၣ် ဒ်သိးလၢပမၤနၢၤအဝဲသ့ၣ်သ့ၣ်လီၤ. အဝဲသ့ၣ်ကဲဒၣ်ပှၤကညီသ့ၣ်စးဖီတကလုာ်ဒ်မ့ၢ်န့ၣ်မ့ၢ်လီၤတဲဒၣ် အကဲဒၣ်ပှၤအၢပှၤသီဒ်မ့ၢ်လီၤ. ဘၣ်ဆၣ်သနာ်က့ ပသူကျိဒ်တသ့ဘၣ် ပကဘၣ်မၤလၢတၢ်ဒုး ဒ်သိးလၢတၢ်တုၤသိးထဲသိးလီၤဒီး ပမ့ၢ်သူလၢကျိဒီး အဝဲသ့ၣ်အိၣ်လၢအဆံလၢအကယၤနာ်က့သ့ၣ်ဒီး ဖဲအဝဲဒၣ်ပန့ၢ်အဆံတီၢ်ပူၤဒီး တၢ်လွဲတၢ်တၢ်တၢ်လီၤ. အဃိန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဲဒၣ်တမ့ၢ်လၢပတၢ်ဂ့ၢ်တၢ်ကျိၤဘၣ်နီၤ ကဲဝဲဒၣ်ဘၣ်ဃးလၢပှၤသ့ၣ်တဖၣ်လၢဖါဃ့သ့ၣ်တဖၣ်န့ၣ် အတၢ်ဂ့ၢ်တၢ်ကျိၤလီၤ. အဃိန့ၣ် ပကမၤစၢၤအဝဲသ့ၣ်သ့ၣ်တသ့ဖဲအသ့န့ၣ်နီၤ. တဘျီဒီးဖါတၢ်ကြဲတဲ မ့ၢ်ကဲန့ၣ်ဒ်မ့ၢ်န့ၣ်မ့ၢ်တဲဝဲဒၣ် ဘၣ်ဆၣ်သနာ်က့ ပှၤလၢတၢ်ဖးလၢ်လၢန့ၣ် အၢလၢန့ၣ်တကလုာ်အီၤဒ်န့ၣ် အတဆိကမိၣ်ဒ်သိးပှၤဘၣ် အဝဲသ့ၣ်န့ၣ်တီလီၤပှၤလၢပသံလီၤတၢ်တဲအီၤ တၢ်ခါန့ၣ်သးနၢ်ပၢၢ်လီၤ တၢ်တဲအီၤကြဲ တမံၤတမံၤဒီး တဘၣ်လိၣ်သူၣ်ဆံးသးဆံး ဆိကမိၣ်ဆိကမးတၢ်နီတမံၤတဂ့ၤဝဲဒၣ် ခိးကွၢ်တုၤလၢဝဲဒၣ် ဖါဃ့ဒီးပှၤဟဲမ့ၢ်တုၤမးတၢ်တဲအီၤ န့ၣ် ပှၤတဘျီအဝဲသ့ၣ်တသူကျိဘၣ် အဝဲသ့ၣ်န့ၣ်ဘၣ်မနုၤဂ့ၤ မ့ၢ်မၤကျိန့ၣ်လီၤဃးလၢမၤနၢၤအဝဲပှၤလၢန့ၣ်တကလုာ်မးဒ်ဧါ တဘျီန့ၣ် အဝဲသ့ၣ်သ့ၣ်န့ၣ် ဟဲက့ၤလီၤဂာ်တၢ်လၢတၢ်ကပၤထံးလၢစံၣ်တကပၤနၤန့ၣ် ဟဲက့ၤလီၤဖဲတၢ်ဃးကျါန့ၣ် ဃူဃာ် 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 ဃူဃာ်နၤနီၤ ဟဲဃာ်ဖဲတၢ်ဃးကျါ ဃူဃာ် ဃူဃာ်လီၤ လဲၤဝဲလၢတၢ်သူထီၣ်ဖျၢၣ်န့ၣ် အကပၤန့ၣ် အိၣ်လၢလၢဖးဒိၣ်ဖဲန့ၣ် အိၣ်ခံန့ၣ်ခံဖျၢၣ်သၢဖျၢၣ်န့ၣ် ပကတဲမးပှၤမၤလီၤစိခံဒု ကဲမးကဒု ခံခံကပီပီခံပၢနကွၢ်ကၠိထီၣ်လၢယံၤဒုတဖျါယံၤမး တၢ်ဖဲန့ၣ်ကမံတီၤမနၤတီၤတအိၣ်ဘၣ် တဘျီဝဲကလဲၤကွၢ်ဖဲတၢ်ခိၣ်တၢ်ဃၢၤဖဲဝဲဒၣ် မ့ၣ်အူဝဲဒၣ်ပကတဲမးစိခံအခီၣ်ထံးန့ၣ်ဖျါန့ၣ် ခံခံပီပီ အိၣ်ဒီးပှၤကညီဆၢထၢၣ်ဖဲန့ၣ် သူယုၢ်တဂၤန့ၣ် တဘျီဒီး အတၢ်ဆၢထၢၣ်ကွၢ်တၢ်ကတိၤနၤ တဘျီန့ၣ်ဖါကညီန့ၣ်ကွၢ်ထံယါဂီၢ် ဟဲလဲၣ်ဖု ဖုဝ့ၢ်နၤတၢ်တဲအီၤ ဖုဝ့ၢ်တဲ သးလီၤမၢ်ဖုလံဝဲ ဒီးဖီလီၤနတၢ်ယသုဟဲဖဲတၢ်လီၢ်တၢ်ကျဲဖဲဘၣ်ဒီးလဲၣ်ဖုတဲ အပၢ်ဖုတဲ တမံၤတမံၤတၢ်ဂ့ၢ်တၢ်ကျိၤန့ၣ် ပကတဲပၠးနၤလၢခံအီၤဒီး ပကစံးပၠးနၤလၢခံ ဘၣ်ဆၣ်သနာ်က့ဂ့ၤန့ၣ် တမံၤတမံၤန့ၣ် ပာ်သးမ့ၢ်ဒိၣ်အဖုတဲဝဲဒၣ် အဃိန့ၣ် ပကဟဲမၤစၢၤနီၤ နကဘၣ်ပာ်သးနီတမံၤလီၤနီၤ တၢ်တဲအီၤ ပှၤတကၠိဖိလီၤဝဲသ့ၣ်သ့ၣ်သၢန့ၣ် ကံၣ်ခူသူၣ်ဝဲန့ၣ် ကံၣ်ခူသူၣ်လီၤကၠိဖိန့ၣ်ဒီး ပှၤပှၤဟဲဖဲန့ၣ် အိၣ်ညါဂၤ 10 ဘျဲၣ်နၤ ပှၤဟဲဂၤ 10 ဘျဲၣ်န့ၣ် ပှၤဟးလူၤဟဲတုၤဝဲဒၣ်ဖဲဖုမီၢ်ဝ့ၢ်ဒီးနဟးလူၤကွၢ်ဟဲတၢ်ခိၣ်တၢ်ဃၢၤန့ၣ် မ့ၢ်ကွၢ်ဝဲဖုမီၢ်ဝ့ၢ် မ့ၢ်တၢ်လီၤတိၢ်လီၤဆီအိၣ်တမံၤမံၤယါ ဟးလူၤကွၢ်ဃီန့ၣ်ခဲန့ၣ် ခဲခဲနီၤ ပှၤလၢဝဲသ့ၣ်သ့ၣ်သၢန့ၣ် အိၣ်ဘှ့ၣ်ယံၤလီၤသီၣ်သဲဘၣ်နီၤ ပှၤ တကၠိဖိန့ၣ် အဝဲတထံၣ်တၢ်နီတမံၤနီၤ ပှၤလူၤအယံၤန့ၣ်နီၤ ပှ့ၢ်တၢ်သီၣ်လၢ မ့ၢ်ကျဲၤတဲာ်သီၣ်အသးညါ ပလၢပၢ်လၢပလၢပၢ်လၢန့ၣ် ပှၤဖးဃ့ဒီးအပှၤသ့ၣ်တဖၣ်န့ၣ် ဟဲညါဒီဂီၢ်နီၤ ဟဲဒီဂီၢ်နီၤ ပှၤလၢအဝဲသ့ၣ်သ့ၣ်ဂၤ 10 ဘျဲၣ်န့ၣ် က့ၤထီၣ်စံၣ်လံနီၤ လဲၤထီၣ်စံၣ်နီၤ လဲၤထီၣ်စံၣ်လီၤဒီး အဝဲသ့ၣ်သ့ၣ်န့ၣ် ပှၤပတဲမးဖးဃ့ဖးတၢ်ကျဲ ဖးကညီဖးတၢ်ကျဲဖးဆံးန့ၣ် ကိးကွၢ်တၢ်ဃဲဃဲ ပှၤလၢန့ၣ်ဖှဲးဒီးလံနီၤ ကျၢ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 နီၤ ကျၢကျၢကျၢပှၤကၠိဖိန့ၣ်နီၤ မ့မ့ၢ်လၢပဝဲဒၣ်ဖးဃ့လၢအပှၤသ့ၣ်တဖၣ်နီၤ အိၣ်ညါဖဲန့ၣ်ဂၤ 20 30 နီၤ ထိးဒီးခိၣ်လၢတၢ်သူၣ်ထီၣ်တကပၤန့ၣ် အဝဲဟဲဘူးထီၣ်ဘူးထီၣ်ဘူးထီၣ်လၢဖးကညီကွၢ်ဘၣ်လၢဖးဃ့ဒီး တဘျီန့ၣ် အဝဲသ့ၣ်သ့ၣ်သၢန့ၣ် ဟဲလိၣ်ဖျါထီၣ်သးန့ၣ် လိၣ်ဖျါထီၣ်သးလီၤလၢပှၤကၠိဖိန့ၣ် ဖးဃ့တဲလၢကဲ တဲဝဲညီကျဲဆံး တဲဝဲခွါဧၢ တမံၤတမံၤဂ့ၤန့ၣ် က့ၤကွဲဆိဝဲစၢၤဖုမီၢ်ဝ့ၢ်ဒီးလၢချ့အဘိန့ၣ် တဲဝဲဒၣ် အဃိန့ၣ် ဘၣ်ဃးတၢ်လီၢ်ခံသ့ၣ်တဖၣ်န့ၣ် ပကကွၢ်ကျဲၤထီၣ်ဝဲဝဲဒၣ် ဘျီဒုးဖးကညီတဲအီၤဒီး မ့ၢ်လၢနပှၤသ့ၣ်တဖၣ်န့ၣ်မး သးပှၤသ့ၣ်တဖၣ်န့ၣ် တလိၣ်သူၣ်ကိၢ်သးဂီၤတဂ့ၤ တဲဝဲဒၣ် အဃိန့ၣ် ပဟဲတိၢ်ထီၣ်တၢ်လီၢ်တကွဲးအံၤန့ၣ် ပှၤဘၣ်ဃးလၢပကတဲကၠီအပၢ်သ့ၣ်တဖၣ်တၢ်လီၢ်တၢ်ကျဲအံၤန့ၣ် ကဲဒၣ်ပှၤအိၣ်ခိးက့ၤဒ်လီၤ တဲဝဲဒၣ် မ့ၢ်မၤယံာ်မၤနီၢ်သးဒုး အပှၤသုးမုၢ်သံၣ်ဘိဒုး အိၣ်လၢယံၤဒုးကဟဲလီၤတခါအံၤဒုး ဟဲတတုၤဒံးဘၣ် တဲဝဲဒၣ် အဃိန့ၣ် ဖျိးလၢချ့တဘိ တဲဝဲဒၣ် ထိးဒီးခိၣ်လၢမုၢ်ထီၣ်လၢတၢ်ကဆိးတကပၤန့ၣ် တဲဝဲဒၣ် နလဲၤဖဲန့ၣ်တကုာ်န့ၣ် နကတိၢ်ဒီးဝဲဒၣ် ဝါစဲဒီးဂ့ၤဖိအပှၤဖဲန့ၣ်လီၤ တဲဝဲဒၣ် အဃိန့ၣ် ဃ့အဝဲသုတၢ်မၤစၢၤဒီး ဟဲမၤစၢၤဝဲလၢချ့ဘိတၢ်တဲအီၤ တဲဝဲ ပှၤဘီန့ၣ်ကဲဖုတဲဝဲ ပျးထီၣ်ချ့အီၤတဲဝဲ ပှၤဖးကညီန့ၣ် ဖီၣ်ထီၣ်ဝဲဖုခံန့ၣ်လီၤ ဘျီဒီး ဖီၣ်ထီၣ်ဝဲဖုစုလီၤဒီး ဖုခံဝဲလဲၣ် ဖီၣ်ထီၣ်ဖုစုလီၤဒီး ဖးထးကျဲဒီး ခိၣ်လီၤညီတဲဝဲဒၣ် ဒီးလၢဝဲခံဒုန့ၣ် လဲၤစံၣ်ဘျီတၢ်ဖိတၢ်လံၤခံဒုန့ၣ် သးပပှၤတၢ်ခံဒုန့ၣ် တဲဝဲတၢ်ခံဒုန့ၣ် တလိၣ်သူၣ်ကိၢ်သးဂီၤလၢအဂီၢ်ဘၣ်တဲဝဲဒၣ် အသ့ၣ်ခံဒုန့ၣ် မၤပူၤဖျဲးလီၤကစၢ်သးသ့လီၤတဲဝဲ ပှၤဝဲသ့ၣ်သ့ၣ်န့ၣ် ဟဲက့ၤစံၣ်လၢ ပှၤဖုမီၢ်ဝ့ၢ်န့ၣ် ဘၣ်မၤခီချ့မး နသးပှၢ်နာ်က့သ့ၣ်ဒ်နီၤ ပှၤတၢ်ဆူၣ်ချ့ဂ့ၤန့ၣ်ဂ့ၤနီၤ သူၣ်က့သးပှၢ်ဂ့ၢ်ဘါဒ်တလၢပှဲၤထဲန့ၣ်ဒီးယံၤဘၣ် ပှၤဟဲက့ၤ ဟဲက့ၤ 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 ဝဲတၢ်ခံးကျါလၢပှၤန့ၣ် ဃီဃာ်ဃီဃာ်ဃီဃာ်န့ၣ် ပှၤ တကၠိဖိန့ၣ် လၢတၢ်မဲာ်ညါန့ၣ် ဝါစဲ ဝဲဒၣ်ဝါစဲဒီးဂ့ၤဖိပှၤန့ၣ် ဂဲၤထၢၣ်မၤရီနီၤ ပှၤတဘီတနၤ ဒီးဃဲၤတကွၢ်ကလၢ်နီၤ ကၠိဖိက့ၤတုၤဘၣ်လၢဝဲသ့ၣ်တဖှဲးနီၤဒီး ကိးညါကဲးနီၤ ဘျီဒီးမ့မ့ၢ်ဂ့ၤဖိတၢ်တဲအီၤနီၤ ကဲ ခွါဧၢတဲဝဲ တမံၤတမံၤဂ့ၤန့ၣ်နီၤ က့ၤဆှၢဘၣ်စၢၤဖုဝဲဒၣ်မီၢ်ဝ့ၢ်လၢတၢ်လီၢ်တၢ်ကျဲန့ၣ်နီၤ ဃိန့ၣ်ဒီး တလိၣ်ကိၢ်သူၣ်ကိၢ်သးဂီၤတဂ့ၤ ဘၣ်ဃးလၢဖးဃ့တခါန့ၣ် ပကလဲၤထီၣ်မၤစၢၤခါခါလီၤတၢ်တဲအီၤ ပှၤတဘျီန့ၣ် အဝဲဒၣ်ဂ့ၤဖိအပှၤန့ၣ် မၢလီၤပှၤဃ့န့ၣ် အိၣ်ဖဲန့ၣ်ယဲၢ်ဂၤဃုဂၤယဲၢ် တဲဝဲ ကဲက့ၤပျးဝဲဒၣ် မိၤဆိသၢဂၤအခံထံၣ်တၢ်တဲအီၤ က့ၤကွၢ်ထွဲအံးထွဲကွၢ်ထွဲအီၤ ပှၤလၢဝဲသ့ၣ်သ့ၣ်ခံတဖှဲးန့ၣ် လဲၤထီၣ်ဝဲတၢ်မၤစၢၤ လဲၤမၤစၢၤက့ၤဝဲဒၣ် နီၢ်လ့ဖီဒီးဝဲဒၣ်ဖးဃ့န့ၣ်နီၤ တဘျီမိၤဆိသၢဂၤန့ၣ်ဒီး ဝဲဒၣ်ဂ့ၤဖိအပှၤသ့ၣ်တဖၣ်န့ၣ် ဟဲက့ၤလံနီၤ ပှၤဖုမီၢ်ဝ့ၢ်န့ၣ် ဟဲက့ၤလံနီၤ ဟဲက့ၤဒီးဟဲက့ၤ ပကတဲမးဒီး တလၢကစၢၢ်ခိၣ်ဒီးကလိကျါလၢတၢ်ကပာ်လိဒီးလၢၢ်ဒီးလ့န့ၣ် ပှၤနးနးကျၢၤကျၢၤနီၤ ဒီးတၢ်မ့ၢ်ဘျ့န့ၣ် ပှၤဘၣ်ဟးပလီၢ်သူၣ်ပလီၢ်သးတၢ်မးနီၤ ပှၤဟဲက့ၤန့ၣ်ကျဲန့ၣ်ကီကီကတုၤနၤ ဟဲက့ၤ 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 တကၢးဖိလီၤ ပှၤတၢ်ကပီၤထီၣ်ကယီကယီလံနီၤ မုၢ်လၢဘူးထီၣ်လၢကဝါတၢ်လံနီၤ မုၢ်ဘူးထီၣ်ကဝါလီၤ ပှၤသ့ၣ်ပှၤန့ၣ် ဟဲက့ၤ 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 ပှၤကနၣ်ဝဲလၢအယံၤနၤန့ၣ် တၢ်ဒုးတၢ်ယၤသီၣ်န့ၣ် ကျ့ကျါကျါသီၣ်ယံာ်ယံာ်ထီၣ်လံနီၤ တဲအဖိသီၣ်န့ၣ် လီၤယၤလီၤယၤကယီကယီလံနီၤ ပှၤတဘျီန့ၣ် အဝဲဟဲက့ၤတဲာ်သူၣ်တဲာ်သးနီၤ ဟဲက့ၤ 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 ပမ့ၢ်တဲလၢဖုန့ၣ် ပှၤဘိးလၢလၢမုၢ်ကထူၣ်ညါယဲန့ၣ် ဟဲက့ၤတုၤဒၣ်ဖဲတၢ်လီၢ်တၢ်ကျဲန့ၣ် ပှၤတဘျီန့ၣ် ပှၤတဝီဖုန့ၣ် သီၣ်ရၣ်ပလူပလါ သုးမုၢ်သံၣ်ဘိန့ၣ် ပလူပလါအံၤနၤဧၢ, တဘျီဟဲက့ၤ ဟဲက့ၤ ဟဲက့ၤတုၤဒၣ်ဖဲဖုဖါမံအတၢ်လီၢ်တၢ်ကျဲဖဲ အဝဲဒၣ်အသိၣ်တဖုန့ၣ်နီၤ ဖါဃ့အပၢ်တၢ်လီၢ်တၢ်ကျဲလီၤ ပှၤ လီၤဘှံးလီၤတီၤနၤ ဘၣ်ဃးလၢဖုမီၢ်ဝ့တဂၤန့ၣ်နီၤ ပှၤ တဘျီဒီး ပကတဲမး မ့မ့ၢ်လၢအဝဲဒၣ် ဖုဖါမံအီၤဒီးတဲဝဲနၤကဲနီၤ ပုၢ်သ့ၣ်ဝဲၢ်သ့ၣ် ဖိသ့ၣ်လံၤသ့ၣ်ဧၢနီၤ မံၤမံၤဒီး ဒိးဒီးကသံၣ်ကသီဒီးထံချီနိချီတၢ်တဲ ဘၣ်ဃးလၢဖုမီၢ်ဝ့ဒိၣ်ဖုတဂၤဒီး ပှၤတၢ်လီၤဘှံးလီၤတီၤတလၢနီၤ ဘၣ်ဟးတၢ်လီၢ်အယံၤတဝဲဒၣ် အဃိန့ၣ် ကဆိးက့ဘၣ်ဖုးတဲ ပှၤ တဘျီသုးဝဲဒၣ်ကသံၣ်သရၣ်လၢဝဲဒၣ်ဖုမံဝဲယွဲထီၣ်ပာ်ဝဲန့ၣ် ပှၤဝဲဒိးဒီးထံချီဖိမနၤဖိနီၤ ပှၤဝံၤထီၣ်ချီထီၣ်ထံချီနိချီလံနီၤ မ့မ့ၢ်လၢဖုမီၢ်ဝ့ဒီး ပှၤလၢတၢ်ဘှံးတၢ်တီၤတဲဖိစၢ်ယံၤလၢတၢ်ညါဂိၢ်ကထီၣ်နီၤ နသူၣ်က့သးပှၢ်စံၣ်ဘၣ်လၢတၢ်စူၤကျါမနၤကျါနီၤနီၤ ပှၤမံနီၤသးကူန့ၣ် ကူန့ၣ်ကူန့ၣ်နၤ တဘျီဒီး မ့မ့ၢ်လၢဖါဃ့အပၢ်န့ၣ်နၤ ဟဲဝဲန့ၣ်နီၤ ကးဝဲဒၣ်မိၤဆိသၢန့ၣ်နီၤ ကဲတဝဲဒၣ် ဝဲဒၣ်ဖုလံၤ တမ့ၢ်ဘၣ်သးဖိခွါဖါဃ့သ့ၣ်တဖုန့ၣ်မးလၢအပှၤသ့ၣ်တဖၣ်နီၤ ပှၤတဟဲက့ၤပျးနသုခံနီတဒူၣ်အီၤတဝဲ တဝဲဖုတဝဲတၢ်ခါန့ၣ်တလိၣ်သူၣ်ကိၢ်သးဂီၤတဝဲဒၣ် ဘၣ်တချုးပဟဲက့ၤအီၤန့ၣ် ပကွၢ်အဝဲသ့ၣ်သ့ၣ်န့ၣ် တမ့ၢ်လၢအဝဲသ့ၣ်တၢ်လီၢ်တၢ်ကျဲန့ၣ် မ့ၢ်အၢအၢသီသီဘၣ်တဝဲ အတၢ်န့ၣ်မၤနၢၤတၢ်လီၤတဝဲဒၣ် အဃိန့ၣ် ခိးကွၢ်ကၠိဖိဘၣ်ဒီးတယံာ်မ့ၢ်ကဟဲက့ၤလီၤအသးတဝဲ ဘၣ်မီန့ၣ်ဖါဃ့ပၢ်န့ၣ် တဲတၢ်နမံၤယဲၢ်ဘၣ်နၤ ဘျီဝဲလဲၤကူစါယါဘျါဝဲဒၣ် ဖုမီၢ်ဝ့န့ၣ်နီၤ ပှၤတကၠိဖိနီၤ ပှၤကသံၣ်ဝဲကသီဝံၤလၢပှၤပျဲအီၣ်ဝဲလံနီၤ ပှၤထိးန့ၢ်အလိၤ ပှၤထိးန့ၢ်အလီၢ်ယီၢ်ဝံၤတကၠိဖိလၢပှၤ ဖါဃ့ဒီးပှၤန့ၣ်ဟဲက့ၤလံနၤနီၤ ဟဲက့ၤန့ၣ်တဲဖိစၢ်န့ၣ် အတၢ်ဟဲက့ၤဒၣ်ကိးဂၤဒဲးလီၤနီၤ အတၢ်တသံနီတဂၤဘၣ်နၤ ဘၣ်ဆၣ်ဟဲက့ၤဒီးဘၣ်ဒိဘၣ်ထံးလၢ အဝဲဒၣ်စုဆါခီၣ်ဆါဒံးအိၣ်ဒီဒူၣ်နၤ ပှၤခးဘၣ်ဒီးပၢ်မနုၤလၢဘီသ့ၣ်မတၤန့ၣ် အတၢ်အိၣ်ဒီဒူၣ်ညါ ပှၤဟဲက့ၤတုၤလီၤဒီး ပှၤဘၣ်ဃးလၢပှၤတဝီဖိပှၤမုၢ်လံၤမုၢ်ပှၢ်လၢမၤလိကသံၣ်သရၣ်သ့ၣ်တဖၣ်န့ၣ်ဒီး ပှၤလဲၤမၤစၢၤဝဲဒၣ်ပှၤဒူဖိတဝီဖိလၢဟဲဝဲဒၣ်သုးမုၢ်သံၣ်ဘိလၢဟဲက့ၤဘၣ်ဒိဘၣ်ထံးသ့ၣ်တဖၣ်န့ၣ်နီၤ ပှၤကူစါယါဘျါလံနၤနီၤ ကူစါယါဘျါလၢပှၤ အဝဲသ့ၣ်ဟဲက့ၤတီအုးသးလီၤဒီးပှဲၤဒီးတၢ်အဲၣ်တၢ်ကွံဒီးတၢ်နံၤကမှံနၤဧၢနၤ ပှၤ ဟဲက့ၤလဲၤမၤစၢၤဝဲဒၣ်ဖုမီၢ်ဝ့ဒီးဝံၤလံနီၤ ပှၤတကၠိဖိလီၤဒီး ပကတဲမး မ့မ့ၢ်လၢ လ့ဖီန့ၣ် ဟဲဝဲဒၣ်လၢမိၤဆိသၢဂၤန့ၣ်အိၣ်န့ၣ်နီၤ ပှၤတမ့ၢ်ဘၣ် ကၠီတဲဝဲဒၣ် သးဝဲဒၣ်ဒီးပတဖှဲးဒီး ပှၤ ပကဘၣ်စံးဘျုးစံးဖှိၣ်နၤဖးဒိၣ်လီၤ တၢ်တဲအီၤ ဘၣ်ဃးလၢတၢ်ဖံးတၢ်မၤဝဲဒၣ် တၢ်ဒုးတဘျီညါန့ၣ် ပှၤနီၤ နသုသ့ၣ်လိၤတၢ်ကူၣ်ဘၣ်ကူၣ်သ့တၢ်သ့တၢ်ဘၣ်လၢအိၣ်လီၤ နသုသ့ၣ်တဖၣ်န့ၣ်ဒီး အဝဲလၢထီၣ်ပှဲၤတၢ်ဘၣ်ဂီၢ်ဂ့ၤမး ဒ်တၢ်ပမ့မ့ၢ်တမ့ၢ်ဘၣ်ဒီး ပှၤပမၤတပ့ၢ်ဘၣ်ဒ်ဝဲဒၣ် အဃိန့ၣ် ကခါဒီးတၢ်သံတၢ်ပှၢ်ဒီး တမ့ၢ်အိၣ်ထီၣ်အါထဲန့ၣ်တီၤဘၣ် အဃိန့ၣ် ပသ့ၣ်သ့ၣ်ပဖှဲးဒီး ပဘၣ်စံးဘျုးစံးဖှိၣ်နၤဒိၣ်မး တၢ်တဲအီၤကၠီ တဘျီပှၤကညီတဲအီၤဒ်မး အတလိၣ်ကိၢ်လိၣ်ဂၤတၢ်နီတမံၤဘၣ် ကတဲ ကၠီနာ်က့ကၠီဒီးမၤစၢၤနသုလၢပှၤကညီသ့ၣ်စးဖီလၢတကလုာ်လၢနသုဖီခိၣ်သ့ၣ်တဖၣ်န့ၣ်လီၤ အဂုၤအဂၤဒီးဘၣ်နီတမံၤဘၣ် နၤနာ်က့သ့ၣ်ဂ့ၤဒီး ကၠီမ့ၢ်ဘၣ်တဲတတီၤန့ၣ်နီၤ နီၢ်ခိက့ၢ်ဂီၤမ့ၢ်ဒၣ်ပှၤပိာ်မုၣ်တဂၤလီၤ ဘၣ်ဆၣ်သနာ်က့ နတၢ်သူၣ်ဒူသးဒူန့ၣ် လီၤလီၤဒ်သိးပှၤပိာ်ခွါဒီတဂၤညါ တၢ်တီဒ့မုၣ်နီၤ ပှၤကွၢ်လီၤသးနံၤယၢ်ဟီ ယၢ်ဟီယၢ်ဟီနီၤ ပှၤမုၢ်ဃံလီၤမုၢ်ဘၣ်လီၤလၢပကတဲမး မ့မ့ၢ်လၢဖုမံန့ၣ် ပှၤဂဲၤထီၣ်ညီ ပှၤလိာ်ဃဲယၢ်ဃဲန့ၣ်နီၤ အဝဲတဲလီၤတၢ်သူၣ်တမုာ်သးတမုာ်ဖီခိၣ်န့ၣ် ပှၤ မ့ၢ်တဘျီညါဒီး တၢ်ကတၢၢ်ကတၢၢ်ထီၣ်လံအသးနီၤ ဘၣ်ဒီးသးဒ့ၣ်သးဖိသးဖိသးလံၤသ့ၣ်တဖၣ်အံၤ ကဒဲကဒဲကဒဲအ့ၣ်လီၤက့ၤအသး လၢညါဃီဒီးအီၣ်မ့ၤတကပၢၤဃီ လၢညါဃီဒီးအီထံတကျိၤဃီလီၤ တၢ်တဲအီၤမ့ၢ် လၢညါဒီးပအိၣ်ဒၣ်မုာ်မုာ်ခုၣ်ခုၣ်ဒီးလၢပမိၢ်ပပၢ်ပဖံပဖုလၢညါဒီး အဝဲသ့ၣ်သ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါတကလုာ်န့ၣ်ဒီး အဃိန့ၣ် ပစံၣ်ဃ့မှံဟးဖျိးက့ၤ ဒီးပဟဲတိၢ်န့ၢ်တၢ်လီၢ်တၢ်ကျဲသ့ၣ်တဖၣ် ပအိၣ်ဒီးပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံတဂၤဒီးတဂၤတဒူၣ်ဒီးတဒူၣ် အဂ့ၤလံမးနီၤ ဘၣ်ဆၣ်သနာ်က့ဒီး ပှၤတဘျီညါဒီး ဒီပုၢ်ဝဲၢ်ကဒဲကဒဲနီၤ ဟံၣ်ဖိဃီဖိကဒဲကဒဲ ဘၣ်ဒုးလီၤက့ၤသး ဘၣ်မၤသံမၤဂီၢ်လီၤက့ၤသးနီၤ သးဝဲဒၣ်ဒီးသးသူၣ်တမုာ်သးတမုာ်ဘၣ်တဲဝဲဒၣ် အဃိန့ၣ်ဒီး လၢတၢ်ဂ့ၢ်တၢ်ကျိၤတဘျီညါအံၤန့ၣ်နီၤ သးလီၢ်သးလၤသးပတီၢ်ဝဲအံၤန့ၣ်နီၤ သးကဟ့ၣ်လီၤက့ၤလၢနီၢ်ဖီချံအပၢ်လီၤနီၤ သးကမၢပၢထီၣ်က့ၤလၢသးလီၤနီၤ အဝဲမ့မ့ၢ် မ့ၢ်ပၢသးလီၢ်ဒီး ဘၣ်သ့ၣ်သ့ၣ်ဒီး ဘၣ်ဃးလၢတၢ်အၢၣ်လီၤအၢလီၤ ဘၣ်ဃးလၢတၢ်သံတၢ်ပှၢ်သ့ၣ်မတၤဒီးတအိၣ်လီၤဘၣ် တၢ်သွံၣ်သ့ၣ်မတၤဒီး ဘၣ်သ့ၣ်ဒီးတလီၤယွၤလီၤဘၣ်လၢၤဘၣ် တဲဝဲဒၣ် ဘၣ်ဒီးသးကဲခိၣ်နၢ်ကသ့ၣ်အံၤဒ်တပ့ၢ်ဘၣ် ဘၣ်ဒီးပှၤဂ့ၤဂ့ၤအဃိန့ၣ်နီၤ ပှၤတဘျီလၢဝါစဲအပၢ်န့ၣ်နီၤ နီၢ်လ့ဖီအပၢ်န့ၣ်နီၤ တဲဝဲန့ၣ် ပှၤတဲဝဲဒိၣ်ဖုဧၢ တဲဝဲန့ၣ် နတၢ်ဆိကမိၣ်နတၢ်ထံၣ်န့ၣ်ကမၣ်လံ တဲဝဲဒၣ် နၤဒီးနမ့ၢ်ဒၣ်ပှၤလၢပှၤယိၤပှၤတီလီၤ ပှၤမၤတၢ်ဘၣ်ဘျီးဘၣ်ဒါလီၤ တဲဝဲလီၤဆီဒၣ်တၢ်လၢနီၢ်ဖီချံအပၢ်န့ၣ် မ့ၢ်ဒၣ်ပှၤအၢပှၤသီ လၢညါပမိၢ်ပပၢ်ပဖံပဖုလၢညါတနံၣ်တကယၤတကယၤဘျဲၣ်ဘျဲၣ်အခါန့ၣ် အဝဲသ့ၣ်သ့ၣ်န့ၣ် အိၣ်ဒီးတၢ်အၢၣ်လီၤအီလီၤ ပအိၣ်ဒီးတၢ်သ့ၣ်စၤလီၤ တၢ်တဲအီၤ ဘၣ်ဆၣ်သနာ်က့ တၢ်တတီၤတခါအံၤဒီး နီၢ်ဖီချံအပၢ် ဒီးအဝဲဒၣ်စီၤကၢ်အပၢ်န့ၣ် အဝဲသ့ၣ်သ့ၣ်ခဲန့ၣ် သ့ၣ်စးဖီလံနီၤ ကီၢ်ဒိၣ်မးလၢပကဘၣ်တူၢ်လိာ်ဘၣ်ခွဲးလိာ်လီၤ တဲဝဲဒၣ် အဃိန့ၣ်ဒီး ပဘၣ်ဃးလၢနလီၢ်လၤဝဲန့ၣ် တဘၣ်လိၣ်ဟ့ၣ်လီၤအီတဂ့ၤ ဘၣ်မနုၤတမ့ၢ်ထဲလၢအဲၣ်ဒိးထီၣ်နလီၢ်တခါတကးဘၣ် ဘၣ်ဃးဒီးအဲၣ်ဒိးပၢဒၣ်တၢ်လီၢ်တၢ်ကျဲဖဲပှၤကညီတၢ်လီၢ်တၢ်ကျဲသ့ၣ်တဖၣ်ခဲလၢာ်လီၤ တၢ်တဲအီၤ အဃိန့ၣ်ဒီး ဝံသးစူၤလီၤ တဘၣ်လၢဟ့ၣ်လီၤလၢအစူၤဘၣ်ဝဲဒၣ် အဃိန့ၣ်ဒီး ဘၣ်လၢတၢ်သ့ၣ်တဖၣ်အံၤန့ၣ်နီၤ တၢ်လီၢ်တၢ်ကျဲတၢ်မုာ်တၢ်ခုၣ်သ့ၣ်တဖၣ်အံၤန့ၣ်နီၤ ပမ့ၢ်ဘၣ်ဟ့ၣ်လီၤ ဘၣ်ဃးလၢပသူၣ်ပသးနီၤ ပတၢ်သံတၢ်ပှၢ်နီၤ ပသးသမူမ့ၢ်သ့ၣ်မ့ၢ်ဂ့ၤန့ၣ် တုၤလၢသးဃံလီၤဘှ့ၣ်နာ်က့သ့ၣ်ဂ့ၤန့ၣ်နီၤ တမံၤန့ၣ် ပတဟ့ၣ်ဆူအီၤဘၣ် တသ့ဖဲသ့ ပကမၤလၢပကဒၢးလၢတုၤလီၤတီၤလီၤလီၤ တၢ်တဲအီၤ. ပှၤတဲပှၤန့ၣ် တၢ်ဘှံးမးယံာ်လီၤတဲဝဲဒၣ် ပှၤဘျီနီၢ်လ့ဖီဒုးလဲၤဖီၣ်ထီၣ်ဝဲအပၢ်န့ၣ်နီၤ. တဘျီဒီးပကတဲမးပှၤ ဖုမ့မ့ၢ်ဖုမီၢ်ဝဲဒီးတတဲနီတမံၤဂံၢ်ဂုာ်မၤခိၣ်လီၤ သူၣ်တမုာ်သးတမုာ် ဒ်ဖိဖိလံၤသ့ၣ်တဖၣ်နီၤ တၢ်ကဒဲကဒဲအ့ၣ်လိာ်သးနၤ အဲၣ်ဒိးထီၣ်ခိၣ်ယၤအဲၣ်ဒိးထီၣ်ခိၣ် ပမ့ၢ်ဘၣ်ကွၢ်လၢဆၢကတီၢ်ခါသ့ၣ်အိၣ်ဒီဒူၣ်နီၤ လၢညါန့ၣ် တဲတက့ၢ်ခါခါသ့ၣ်အိၣ်ဒီဒူၣ်လီၤ. ဆိကမိၣ်ပှၤကညီဖိကဒဲဒဲသ့ၣ်ညါဝဲလီၤ. ပှၤ တဘျီန့ၣ်ကွၢ်သးမဲာ်သၣ်တဂၤ တဂၤမဲာ်တမုာ်နါတမုာ်နၤနီၤ. ပှၤ တဘျီညါဒုး မ့မ့ၢ်လၢဖါ ပကတဲမး ဖါဃ့န့ၣ်ဂဲၤထၢၣ်လံနီၤ ကဲဒိးနၤ ကဲ ဖုသ့ၣ်ဝဲၢ်သ့ၣ်ဧၢနီၤ မ့မ့ၢ်တဘျီညါတၢ်ဒုးတဘျီညါအံၤနီၤ ပကဘၣ်ပလီၢ်သူၣ်ပလီၢ်သးလီၤ. ပှၤတဘျီန့ၣ် မုၢ်ဝါထီၣ်ကဒီးတဂီၤလံနီၤ. မုၢ်ဝါထီၣ်ကဒီးတဂီၤလီၤန့ၣ် ပှၤတဘျီန့ၣ် အဝဲသ့ၣ်န့ၣ် တၢ်အံးထီၣ်ဝဲတၢ်လီၢ်တၢ်ကျဲလံနီၤ အဝဲဒုးကဘၣ်မၤလၢတုၤလီၤတီၤလီၤ ကဘၣ်မၤဘံၣ်ဘံၣ်ဘၢဘၢလီၤနီၤ. ပှၤတဘျီန့ၣ် တၢ်အံးထီၣ်ဝဲတၢ်လီၢ်တၢ်ကျဲန့ၣ်နီၤ ဘၣ်ဃးလၢတၢ်လူၢ်တၢ်တြီ ပှဲၤတီလဲၣ်န့ၣ်နီၤ. တဘျီန့ၣ် အဝဲသ့ၣ်န့ၣ် ပမ့ၢ်တဲလၢခံခါဒီး ပမ့ၢ်ဘၣ်ထိၣ်သတြီၤလၢခံ အကဲဒၣ်ဂ့ၤအံၤလီၤမးနီၤ. ဒ်သိးဝဲဒၣ်မၤလၢဘၢလၢမီလၢနၤ ပှၤဟဲဝဲနုာ်ကဘျီယၤဟဲတန့ၢ်ဘၣ်. တၢ်လီၢ်န့ၣ်နီၤ ဖဲတၢ်မဲာ်ညါန့ၣ် တၢ်မဲာ်ညါတကွဲးန့ၣ် အတၢ်အိၣ်ဝဲဒၣ်ပကတဲမး အတၢ်အိၣ်ဒၣ်မိၤဆိသၢဂၤန့ၣ်ဒီး အဝဲဒၣ်အပှၤခဲန့ၣ်တဒူၣ်ဖးညါနီၤ ခိးကွၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ. မ့ၢ်ဘၣ်ဃးလၢကလံၤစိးတကပၤန့ၣ် အိၣ်ဝဲဒၣ်ဝါစဲဒီးဂ့ၤဖိသ့ၣ်တဖၣ်န့ၣ် အဝဲခိးဝဲတၢ်လီၢ်တၢ်ကျဲ တၢ်လီၢ်ကိးကွဲးဒဲးန့ၣ်နီၤ အဝဲသ့ၣ်အိၣ်လီၤ. မ့ၢ်ဘၣ်ဃးလၢဖုမီၢ်ဝ့န့ၣ်နီၤ ပှၤက့ၤပာ်လၢတၢ်လီၢ်ခံကတၢၢ်လၢအဝဲဒၣ်ဖုမံဒီးအဝဲဒၣ် ဖါဃ့အပၢ်အိၣ်တၢ်လီၢ်တၢ်ကျဲန့ၣ် ခံန့ၣ် ဘံၣ်ဘံၣ်ဘၢဘၢတစဲးဖိနီၤနီၤ. ဘၣ်မနုၤအဝဲသ့ၣ်သ့ၣ်န့ၣ် အဝဲဘၣ်ပလီၢ်သူၣ်ပလီၢ်သးကိးဆၢကိးကတၢၢ်လၢာ်လီၤ. အဃိန့ၣ် ခိးက့ၤနာ်က့သ့ၣ်ဂ့ၤန့ၣ် ခိးဝဲဝးဝးလီၤ. ကဘၣ်အိၣ်ဝဲဒၣ်ပတဲမး မၤတလံၤတပျၢ်မၤကလီကလးန့ၢ်ဘၣ်တၢ်သ့ၣ်တဖၣ်န့ၣ်နီၤ. သ့ၣ်ညါဝဲဒၣ်လၢပှၤသ့ၣ်တဖၣ်န့ၣ်ဘၣ်ဒီးတယံာ်တမီၢ်ဒီး အတၢ်ကဘၣ်ဟဲက့ၤကဒါလီၢ်ခံလၢနၤဧၢ. ကဲ အိၣ်ဒီးဖဲန့ၣ် တနံၤနံၤတသီသီ တနံၤနံၤတသီသီနီၤ ပှၤ တဘျီန့ၣ် ဖါကညီန့ၣ်န့ၣ် ပှၤအိၣ်ဒၣ်လီၤဒီး ဘၣ်တနံၤန့ၣ် အဝဲတၢၣ်ပီၣ်တၢၣ်ပီဒီးဝဲဒၣ်လၢပှၤသူၣ်က့သးပှၢ်ဒီးဖါဃ့ဒီးခိၣ်ဒီးနၢ်ဖဲန့ၣ်သ့နီၤ. ကဲတမံၤမံၤတၢ်တၢ်တဲအီၤဃ့ အဃိန့ၣ် ပအိၣ်ခိးတၢ်လီၢ်တၢ်ကျဲဖဲပတၢ်လီၢ်တခွ့တခွါအံၤဒ်န့ၣ်နီၤ တၢ်ပူၤဖျဲးန့ၣ်အိၣ်လံ. ဘၣ်ဆၣ်သနာ်က့န့ၣ် လၢသးတၢ်ထံၣ်တဂၤန့ၣ်နီၤ ပကဟးလူၤစၢ်ကွၢ်ဝဲဒၣ်ဘၣ်ဃးတၢ်လၢအယံၤတတီၤဖိတဲဝဲဒၣ် မ့ၢ်တၢ်ပူၤဖျဲးအလီၢ်အိၣ်ယၤ အဃိန့ၣ် နဆိကမိၣ်ဆိကမးလဲၣ်တၢ်တဲအီၤ. တဘျီန့ၣ် ဖါ ပကတဲမးဖါဃ့န့ၣ် ဆိကမိၣ်တၢ်ယၢ်ဟီယ တဲဝဲဒၣ်ကဲ ညီတဲဝဲဒၣ် ဘၣ်ဃးနတၢ်ထံၣ်ဒ်ထံဆးလီၤတဲဝဲဒၣ် ဘၣ်ဆၣ်သနာ်က့ သးတပျဲလဲၤနသုသ့ၣ်သၢန့ၣ်ဘၣ်တဲဝဲဒၣ် အဃိန့ၣ် တၢ်မ့ၢ်ကဲသးကပျးကယၤဒီး ဒ်သိးဒီးပမၤစၢၤနသုကသ့အဂီၢ်န့ၣ်နီၤ လဲၤကွဲဘၣ်ဃးဒီးဂ့ၤဖိဒီးအပှၤနီၢ်အဂၤတဆံဆံဘျဲၣ်ဘျဲၣ်တၢ်တဲအီၤ အၢသ့တဲဝဲ ပှၤတဘျီန့ၣ် ဖါဃ့န့ၣ် ကိးဝဲဒၣ်ဂ့ၤဖိဒီးအပှၤဖဲန့ၣ် အိၣ်ဆံဆံဘျဲၣ်ဘျဲၣ်နၤဧၢနီၤ ပှၤကၠီဒီးဃဲးတဘီတနးကလါနၤဧၢ တဘျီလၢဝဲသ့ၣ်သၢန့ၣ် ကၠီထီၣ်ကျိလီၤဒီး တၢ်ဖိတၢ်လံၤခံဒ်န့ၣ် ဖျီထီၣ်ဖဲတဝီဃၢၤန့ၣ်နီၤ ဟးလူၤစၢ်ကွၢ်ဒူတဝီခိၣ်ဃၢၤန့ၣ် မ့ၢ်ဘၣ် ပကတဲမးဒုၣ်ဒါလၢကဟဲကွၢ်တၢ်သ့ၣ်မတၤန့ၣ် ဘၣ်ပလီၢ်သးယဲဒ်ဧါ တဘျီန့ၣ် အဝဲသ့ၣ်န့ၣ် ထီၣ်ဝဲဒၣ်ဖဲတၢ်ဖီခိၣ်န့ၣ်နီၤ ပှၤဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်န့ၣ် ဟးလူၤစၢ်ကွၢ်ထံၣ်တၢ်လီၤတိၢ်လီၤဆီဒိၣ်ဘၣ်နၤဧၢ အဝဲလဲၤယံာ်ထီၣ် ယံာ်ထီၣ်လၢပှၢ်ဖးဒိၣ်ကတီၢ်ထဲလဲၣ်န့ၣ် ပကတဲမုၢ်ထူၣ်လိာ်မးယဲနၤဧၢ တဲအဖိစၢ်န့ၣ် တဲဝဲမုၢ်ထူၣ်ဒီးလၢပှၢ်ခဲန့ၣ် သ့ၣ်ဒိၣ်ကျိၤသါ တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် ဟးလူၤစၢ်ကွၢ်တၢ်ယၢ်ယၢ် ပှၤထံၣ်ဝဲလၢတၢ်လီၢ်လီၤပျီဖဲန့ၣ်တကွဲးန့ၣ်မးသး ပကတဲမးသ့ၣ်ဖိဝၣ်ဖိဆံးလီၤအိၣ်တစဲးဖိယဲနၤဧၢ တကၠိၢ်ဖိန့ၣ် တၢ်ဖိတၢ်လံၤခံဒုန့ၣ်နီၤ အထွံၣ်တဒုန့ၣ် အဘီအဝဲဒၣ်ခ့သူဒုန့ၣ် ကညီၤတၢ်ဒီးမၤသီၣ်လၢန့ၣ်တဘူးတယံၤနၤဧၢ ကဲ ဖးကညီၤဒၣ်ကဲမံၤမ့ၢ်ပလဲၤစံၣ်ကွၢ်လၢန့ၣ်တဲဝဲဒၣ် အတၢ်ခံဒုမၤတၢ်ဟ့ၣ်ဆဲးမံၤမံၤတဲဝဲ ပှၤတဘျီန့ၣ် အဝဲသ့ၣ်သ့ၣ်သၢန့ၣ် လဲၤစံၣ်လံနၤဧၢ သ့ၣ်သၢဒီးအပှၤသ့ၣ်တဖၣ်န့ၣ် လဲၤစံၣ်ဝဲန့ၣ် လဲၤစံၣ်လဲၤစံၣ်လဲၤစံၣ်တုၤဝဲဒၣ်လီၤဒီးပှၤ ကွၢ်ဖဲန့ၣ်တခွ့တခီန့ၣ်နၤဧၢ ထံၣ်ဒၣ်လၢပှၤကုၢ်ဒီးပှၤမ့ၣ်အူတပူၤနၤ ပှၤကုၢ်ဒီးပှၤမ့ၣ်အူတပူၤအဃိန့ၣ် တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် လဲၤတုၤဒီးကွၢ်ထံအယၢ်ဟီ ယၢ်ဟီယၢ် ပှၤတကၠိၢ်ဖိန့ၣ် သးခုလၢမၤစၢၤ ဖုမၤဆဲးဖုနၤဧၢ ကွၢ်တၢ်ဖဲမ့ၣ်အူတပူၤန့ၣ်နီၤ မ့ၣ်အူတပူၤန့ၣ် အခိၣ်န့ၣ်ဒ်သိးပှၤကးတၢ်တခါအံၤလီၤ ပှၤကးတၢ်မ့မ့ၢ်လၢဆၣ်ဖိကီၢ်ဖိတၢ်ဟိတၢ်ဃီန့ၣ်ဒ်န့ၣ် ပကတဲမး အကဲဒၣ်တၢ်မ့ၢ်ဆ့ၣ်မုၢ်ဂီၤလီၤ တဘၣ်နီတမံၤဘၣ် ဘၣ်ဆၣ်သနာ်က့န့ၣ် ပှၤကုၢ် ပှၤကးတၢ်တဂၤန့ၣ် တမ့ၢ်လၢဆၣ်ဖိကီၢ်ဖိ အကဲဒၣ်ပှၤကးဝဲဒၣ်ပှၤကညီညၣ်နီၤ ပှၤကးတၢ်ပှၤကညီညၣ်န့ၣ် ကွၢ်တၢ်ဖဲနီၢ်ကၣ်လိၤန့ၣ်နီၤ သ့ၣ်အိၣ်ဝဲဒၣ်ဝၣ်တဘိန့ၣ် ပှၤဖှီၣ်ဝဲကိာ်ပူၤန့ၣ်ဒ် ကွၢ်တၢ်ဖဲနီၢ်ကၣ်လိၤဖဲဝၣ်တဘိသ့ၣ်တဘိန့ၣ်အလိၤန့ၣ်နီၤ ပှၤကညီအဖံးအညၣ်သ့ၣ်တဖၣ် ခီၣ်ကံၣ်ဒုၣ်ညၣ် အသးနၢပှၢ်ညၣ် ခံကိၢ်ညၣ် တဲဝဲဒၣ်န့ၣ် တၢ်အီၣ်တၢ်တၢ်ဘျၣ်တၢ်လၢာ်လံ အိၣ်ဒီးဖဲအဃံအကွဲဘုးထးလၢညၣ်တစဲးဖိတဘှဲးဖိန့ၣ် ပှၤ တဘျီန့ၣ် အဝဲသ့ၣ်တဖှဲးန့ၣ် ကၠီၣ်ထံမၤသးယဲနီၤ ပှၤ ဒီးတၢ်ဂ့ၢ်တၢ်ကျိၤဃီန့ၣ်ဖဲလဲၣ်နၤ တဘျီဒီး မ့မ့ၢ်လၢအပှၤလၢအကျါတၢ်အပျဲၢ်တၢ်န့ၣ်နီၤ အဝဲထံၣ်န့ၢ်အဝဲဒၣ်ပကတဲမးအပျၢ်န့ၣ် ခိၣ်န့ၣ် အိၣ်န့ၣ်ခံဘိသၢဘိညါန့ၣ် ထုးဒီးလီၤဟ့ၣ်ဒုးဝဲဒၣ်ဂ့ၤဖိနီၤ ဘျီဒီးမ့ၢ်ဖါထးကရဲကွၢ်တၢ်ဖီလီၤဒီး ဒီး ဘီတခါဝဲဒၣ် ဘၣ်ဃးလၢပျၢ်ခါအံၤအခိၣ်အခီၣ်ထံးအဘိတခါအံၤဒီး ဘၣ်ဝဲဒၣ်စီၤကါ ဒီးအဝဲဒၣ်ကၠါကၠီၤနီၢ်ဖီချံအပၢ်အပှၤတမ့ၢ်အီၤတၢ်တဲ တဘျီန့ၣ်ဂ့ၤဖိန့ၣ် တၢ်အုၣ်လီၤခိၣ်ကျဲကျဲကျဲနၤ ပှၤ တဘျီန့ၣ် မ့ၢ်ဖးကညီန့ၣ် ကွၢ်တၢ်ယၢ်ဟီ ယၢ်ဟီ ယၢ်ဟီနီၤ ပှၤ သံကွၢ်ဒၣ်ဂ့ၤဖိန့ၣ် ကဲဂ့ၤဖိတဲဝဲဒၣ် ဘၣ်ဃးတၢ်ဟူးတၢ်ဂဲၤဝဲ မ့ၢ်နသ့ၣ်ညါယၤမတၤဒုးတၢ်ဟူးတၢ်ဂဲၤလဲၣ် တဲဝဲဒၣ်. ဘၣ်ဒီးပှၤတၢ်ဟူးတၢ်ဂဲၤဝဲ တမ့ၢ်လၢပှၤကညီမုၢ်ဆ့ၣ်မုၢ်ဂီၤ ပှၤကညီကလီကလးတမ့ၢ်ဘၣ် တဲဝဲဒၣ်. အဝဲဒၣ်သ့ၣ်တဖၣ်ဒုးကဘၣ်မ့ၢ်လၢ ပှၤအၢပှၤသီလၢဃၣ်ဃၢၤတကလုာ်ဘၣ်တဲတဘၣ် တဲဝဲဒၣ်. မ့မ့ၢ်လၢပှၤသ့ၣ်တဖၣ်န့ၣ်ဒုး မ့မ့ၢ်ဂ့ၤ ပကတဲမးလၢ နီၢ်ဖီချံအပၢ်သ့ၣ် စီၤကါအပၢ်သ့ၣ်မတၤန့ၣ်ဒုး ဘၣ်ဒီး ပှၤသ့ၣ်စးဖီတဖှဲးန့ၣ် ကသ့ၣ်ပၢၢ်တုၤလၢပှၤကညီကဒဲဒဲကိးလိာ်သးဒ်တမ့ၢ်ဘၣ် တဲဝဲဒၣ်. ကွၢ်ဝဲသ့ၣ်တဖၣ်န့ၣ် ပှၤတဖှဲးန့ၣ်အပှၤလီၤနၤဧၢနၤ, ပှၤလီၤကမၢကမၣ်ညါနၤဧၢနၤ. တဘျီလၢပကတဲမး မ့ၢ်ဂ့ၤဖိဒ်တဲအီၤ ပှၤသ့ၣ်ညါယဘၣ်ညီ တၢ်ဂ့ၢ်တၢ်ကျိၤသ့ၣ်တဖၣ်သးတယာ်တဘၣ်ယၤ တဲဝဲ. တဘျီန့ၣ် အဝဲသ့ၣ်န့ၣ် ဟးလူၤစၢ်ကွၢ်ဖဲတၢ်ခိၣ်တၢ်ဃၢၤနီၤ, ပှၤဟးလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ်နီၤ, ပှၤဖးကညီန့ၣ် အဝဲထံၣ်ဒၣ်လၢတၢ်ကပြုၢ်မုၢ်ဆဲးလီၤန့ၣ် မၤသးတကျ့ၣ်ကျိၤကျ့ၣ်ကျိၤ. တဘျီကွၢ်လီၤဝဲလဲၤတုၤလီၤကွၢ်လီၤကီၢ်ထံး အဝဲကၠီၤထီၣ်ကွၢ်န့ၣ် တၢ်ခါန့ၣ်လီၤခါဒ်သိးဘီအခိၣ်ထီးယနၤဧၢနၤ. ဘၣ်ဆၣ်န့ၣ် ဘီခိၣ်ထီးဂၤ မ့မ့ၢ်တဲလၢလၢာ်န့ၣ် တမ့ၢ်လၢာ်, မ့ၢ်တဲလၢထးဒီးတမ့ၢ်ထး, အတၢ်လဲၤမးတကြ့ၣ်တကြ့ၣ်တကြ့ၣ်နၤဧၢနၤ. ပှၤတဘျီန့ၣ် ဝဲကိးကၠိဝဲဒၣ်ဖါဆံးဖါထးကြဲဒီး ပှၤသ့ၣ်တဖၣ်န့ၣ် ပှၤဟဲတုၤလီၤပှဲၤနကွၢ်တၢ်တခါဒ် ပှၤဘီခိၣ်ထီးတခါအံၤဒီး က့လဲၣ်ပိၢ်ယါလဲၣ်. ကွၢ်ဃဲဃဲန့ၣ် ပှၤတ့ဝဲလၢလၢာ်ဂၤန့ၣ် တယာ်တဘၣ်နီၤ, ပှၤတ့ဝဲထံဆးနၤဧၢနၤ. ပှၤတဘျီလၢမ့မ့ၢ်လၢဂ့ၤဖိဒီးကွၢ်လီၤတၢ်ယၢ်ယၢ် ပှၤတဝဲညီဧၢ, ခွါဧၢ, တမံၤတမံၤဒီး ပအိၣ်ဖဲတၢ်လီၢ်တၢ်ကျဲဘၣ်ဒီးတပူၤဖျဲးဘၣ်နၤဧၢ, အဃိန့ၣ် သးတူၢ်ဘၣ်တၢ်တမုာ်ဘၣ်, အဃိန့ၣ် ပကက့ၤဆိမးစၢၤ ပက့ၤတဲပီၣ်တဲပီၣ်သးန့ၣ်ဝံၤလီၤတၢ်တဲအီၤ. တဘျီဖးကညီတဲအီၤ အၢဒီး သးနာ်ကသ့ၣ်သးတူၢ်ဘၣ်တၢ်တမုာ်ဘၣ်ဒီး မ့ၢ်အဲၣ်ခံယံာ်ဘၣ်ဒီး ပျီၢ်ခံလီၤလိၤ, ကဲ မ့မ့ၢ်ပက့ၤတခီတဝဲဒၣ်. ပှၤတဘျီန့ၣ် အဝဲသ့ၣ်တပှဲၤန့ၣ် ဟဲက့ၤဝဲန့ၣ်နီၤ, ဟဲက့ၤ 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 တုၤဖဲအဒူသဝီတၢ်လီၢ်တၢ်ကျဲလီၤ ပှၤ အဝဲသ့ၣ်န့ၣ် အိၣ်ဖှိၣ်ရိဖှိၣ်ဒီးလံနၤဧၢ. အိၣ်ဖှိၣ်ရိဖှိၣ်လီၤလၢဖးကညီန့ၣ် တဲပျးဝဲသ့ၣ်သ့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤလီၤန့ၣ် ပှၤ အဝဲထုးဒီးဝဲဒၣ်တၢ်တခါန့ၣ်နီၤ, ဖဲဝဲဒၣ်ဘီခိၣ်ထီးတခါနီၤ, ဟ့ၣ်လီၤဝဲဒၣ်ပကတဲမးဖးဃ့အပၢ်န့ၣ်နီၤ, ဖုမံအဝဲအသိၣ်တဂၤန့ၣ်နီၤ. ဖုမံအသိၣ်န့ၣ် ထုးဒီးလီၤဖီၣ်ဒီးလီၤဒီး ကွၢ်ဒီးယၢ်ဟီ အဝဲဖုမး ဖုဆၢပူၤလီၤဝဲတအ့ၣ်လီၤတဲာ်က့ၤဝဲဘီခိၣ်ထီးန့ၣ်ပူၤနၤ, တအ့ၣ်လီၤတဲာ်က့ၤဘီခိၣ်ထီးလီၤန့ၣ် ပှၤဝဲဂုာ်လီၤမးလီၢ်ခံနၤဧၢ, ယကလီၤဃံၤမးန့ၣ်ပှ့ၤ ဟ့ တမ့ၢ်ဘၣ်ဝဲ တၢ်ဝဲၢ်ခါဒ်တမ့ၢ်ဘၣ်တဲဝဲ, တၢ်ခါဒ်ဟဲကဲသးသဲဒ်မ့ၢ်ဘၣ်တဲဝဲဒၣ်, ပှၤလီၤခါဒ်အဝဲပျံၤတၢ်နၤဧၢ. မ့ၢ်ဘၣ်ဃးလၢ ပှၤခိၣ်ပှၤနၢ်ပကတဲမး ဂ့ၤဖိပၢ်ဝါရှဲပၢ်လ့ဖီပၢ်သ့ၣ်တဖၣ်န့ၣ် ပှၤခိၣ်ပှၤနၢ်သ့ၣ်တဖၣ်မးနီၤ, တဝီခိၣ်တဝီခိၣ်သ့ၣ်တဖၣ်မးဒ် ကွၢ်ဒ် ပှၤအဝဲသ့ၣ်န့ၣ် သူၣ်ပိၢ်သးဝးပျံၤတၢ်ကယီယီနၤဧၢနၤ. တဘျီဝဲတယာ်တၢ်ခိတၢ်ခံတဘၣ်နၤဧၢ. တဘျီဒီး ပလၢဖးကညီတဲအီၤဒီး ဖု ဒီးဘၣ်လီၤဒီး နထံၣ်တၢ်ခါန့ၣ် ဖုသံပျီၢ်ဂီၤနဘၢဘၢန့ၣ်, အ့ ဒီးတၢ်တခါအံၤဒ်ဘၣ်ဒီး မ့ၢ်ပၠးလဲၤနၤသးတၢ်ထံၣ်မ့ၢ်တကမၣ်ဒီး ဘၣ်ဒီးဒုၣ်ဒါတခါန့ၣ်ဒီး ထုနၤပှၤဒီးတၢ်တခါဒ်မ့ၢ်ဟဲဒီး ပမ့ၢ်ဘၣ်တဲတၢ်ကတိၤလၢာ်ဒီး ဘၣ်ဃးတၢ်ဒုးတၢ်ယၤလၢတၢ်ကိၢ်ပူၤဒီး အၢအၢသီသီလံဒီး အံၤမ့ၢ်ဘၣ်ဃးဒီးလၢတၢ်တခါမ့ၢ်ကဲသပှၢ်ကတၢၢ်ဒ်ဘၣ်ဒီး တၢ်ဒုးတၢ်ယၤလၢတၢ်ချၢဒီး ကအၢဒိၣ်န့ၢ်လၢခါန့ၣ် အိၣ်အစးလၢဆံးလၢကယၤညါသုနၤ, ဘၣ်ဒီးတဘျီညါအံၤဒီး ပစွဲၣ်ပမျိုးပဒူဖိတဝီဖိအမျိုးလီၤတလၢာ်လီၤသုနၤ, ပပှၤကညီဖိသ့ၣ်တဖၣ်အံၤတဲဝဲဒၣ်. ပှၤတဘျီန့ၣ် ဖုဖးမံန့ၣ် ဝဲတယာ်တၢ်ခိတၢ်ခံတဘၣ်န့ၣ်ဒီး ဖဲလဲၣ်သိၣ်တဲဝဲဒၣ်, နတဲတၢ်ခါန့ၣ် သးကနၣ်သးတယာ်တဘၣ်လၢနကဲစ့ပၠးသးကသ့ယၤ ပှၤတဲဝဲသိၣ်ဧၢ တဲဝဲဒၣ် ခါဒ်သးစ့ပၠးနၤ လၢခံမးသးကစ့ပၠးနၤ တဲဝဲ တၢ်ဂ့ၢ်တၢ်ကျိၤဆၢကတီၢ်မ့ၢ်တုၤအိၣ်ပှၤမး သးကတဲပၠးနၤ တဲဝဲ ကဒီးပှၤသးလီၤဘှံးဒိၣ်မးနီၤ ပှၤ တဘျီဒီး ပှၤကၠီထီၣ်လီၤဒီး အဝဲက့ၤဝဲလၢလီၢ်ကျဲန့ၣ် ပှၤ ပကတဲမးပှၤခိၣ်အနၢ်မိၢ်ပၢ်သ့ၣ်တဖၣ်န့ၣ် ကနၣ်ယီယီကၠိပူၤလီၤက့ၤဝဲလၢတၢ်လီၢ်တၢ်ကျဲန့ၣ်နီၤ. က့ၤဒီးဖဲတၢ်လီၢ်တၢ်ကျဲန့ၣ် ပှၤ မုၢ်ဝါထီၣ်ကဒီးတဂီၤလံနၤ, မုၢ်ဝါထီၣ်တဂီၤန့ၣ်နၤ ပှၤအဝဲသ့ၣ်န့ၣ် ကဝဲခိးက့ၤန့ၣ်နီၤ, ခိးက့ၤန့ၣ် ခိးဝဲမုၢ်မုၢ်နီၢ်နီၢ်လၢတုၤလီၤတီၤလီၤလီၤနီၤ. ခိးဝဲန့ၣ်တသီဧါ ခံသီဧါ ခံသီဘျဲၣ်ဘျဲၣ်သု မ့ၢ်ဘၣ်တဲဒ်ခံသီ ခံသီဘျဲၣ်ဘျဲၣ်သုနၤဧၢ. ပှၤ လၢတၢ်ဒီခိၣ်န့ၣ်နီၤ တၢ်သီညါ ကျိကျိကျါကျါ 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 လီၤဂာ်ဒ်သိးဒီး ပကတဲမး ပှၤပှီၢ်ဒဲးဘိး ပှၤတမုၢ်ဒုးဟဲသီပလူပျါဒီဒုနၤဧၢ. ပှၤလၢဝဲသ့ၣ်တဖှဲဒ်နၤ ဖးဃ့အပှၤန့ၣ်နီၤ ကၠီထီၣ်ဝဲဘီဒီးနၤဒီးတၢ်စုတၢ်ကဝဲၤသ့ၣ်တဖၣ်န့ၣ်ဝံၤလီၤဒီး ပှၤကွၢ်ဒီးလၢတၢ်ဒီခိၣ်န့ၣ်နီၤ, တၢ်ဒီခိၣ်န့ၣ် အဝဲဖျါထီၣ်လၢစီၤအဝဲဒၣ်ကၠါကၠီတဂၤန့ၣ်နၤ နီၢ်ဖီချံအကၠီန့ၣ်နီၤ. နီၢ်ဖီချံအကၠီန့ၣ် တဲလီၤဝဲဒၣ်န့ၣ် နသုသ့ၣ်တဖၣ် နသုတၢ်ပာ်ကဲတအိၣ်ဘၣ်, နသုတၢ်ပျံၤတၢ်ဖုးတအိၣ်ဘၣ်, နသုလဲၤလၢပတၢ်လီၢ်တၢ်ကျဲ နသုလဲၤမၤစၢၤက့ၤဖုမိၢ်ဝ့န့ၣ် ပတတဲနီတမံၤဘၣ်, နသုမၤသံမၤဂီၢ်ဒီးသးခ့သးပှၤသ့ၣ်တဖၣ်န့ၣ်ဒ် ခါခါအံၤန့ၣ် ယပၢ်ဒီးအဝဲဒၣ် အဝဲဒၣ် စီၤကါအပၢ်န့ၣ် ခါဒ် ကဲထီၣ်ဝဲဒၣ်တၢ်သူၣ်ဒိၣ်သးဖျိး တၢ်သူၣ်တမုာ်သးတမုာ်လၢအဝဲသ့ၣ်ခံန့ၣ်ဖၢခိၣ်လီၤ. တဘျီညါအံၤဒီး အဝဲသ့ၣ်ခံန့ၣ် မၢလီၤပှၤလၢပကဘၣ်ဟဲဒုးက့ၤနသု မၤဟးဂီၤက့ၤသု မၤလီၤပှီၢ်က့ၤနသုတၢ်လီၢ်တၢ်ကျဲ မၤသံမၤဂီၢ်က့ၤနသုကိးဂၤဒဲးလီၤ. တဘျီညါအံၤ ခိးကွၢ်တဲဝဲ ပှၤ တဘျီန့ၣ် ဖးဃ့န့ၣ်ကွၢ်တၢ်လံနၤဧၢ, ဖးဃ့တဲအီၤဒီးနီၤ ကဲ နမ့ၢ်နပာ်လီၤသးလၢနမူနနီၢ် နဖျဲးတဘၢဘၢန့ၣ်နီၤ ဟဲလီၤတခီ ဘၣ်နီတမံၤဘၣ်. ပှၤနာ်က့သ့ၣ်ဒီး ပတပျံၤနၤဘၣ်နီၤ, နမ့ၢ်ဟဲလီၤဒီး ပကမၤဟးဂူာ်ဟးဂီၤ ပကမၤသံနၤလၢနပှၤသ့ၣ်တဖၣ်န့ၣ်ခဲလၢာ်လီၤ တၢ်တဲအီၤ. အဃိန့ၣ် ပတပျဲက့ၤနသုလၢၤဘၣ်နီၤ. ပှၤ တဘျီန့ၣ် ဝဲတဲလံနၤလၢဖးခိၣ်န့ၣ် ဟါ နဆိကမိၣ်ဒိၣ်လီၤနသးန့ၣ်ဧါ, နပှၤနီၣ်ဂံၢ်န့ၣ် စးန့ၢ်ပပှၤနီၣ်ဂံၢ်န့ၣ် ကၢတလၢညါဒ်ဝဲ. ပှၤတဘျီန့ၣ် ဝဲကိးထီၣ်ဝဲအပှၤသ့ၣ်တဖၣ်နီၤ, ပှၤကိးထီၣ်ဝဲအပှၤသ့ၣ်တဖၣ်န့ၣ် ပလုပလၢ်ကၠီဒီဃ့ကၠီဘီကဟဲလီၤနၤဧၢ. ပှၤမံမိၢ်ဆိသၢန့ၣ် ထုးထီၣ်ဝဲကျိလံနၤ ပညိၣ်လံနၤဧၢ, ပညိၣ်ဃီဝဲကျိနၤ ကဲ တဲဝဲဒၣ်ဖးဃ့နၤ ကဲ တဲဝဲခွါဃ့ တဲပၠးဝဲဒၣ်ကၠါကၠီအပှၤသ့ၣ်တဖၣ်ဒီးအပှၤန့ၣ်တဲဝဲဒၣ်, တဲပၠးတဘျီလိၣ်ဟဲလီၤတဂ့ၤ, မ့ၢ်ဟဲလီၤဒီးသးကခးဒီးဝဲဒၣ်တၢ်ပျီကရ့ၣ်ကရ့ၣ်အူမ့ၣ်အူတခါလီၤဒီးတဲပၠးဒ်တဲဝဲ. တဘျီန့ၣ် ဖးဃ့န့ၣ်နီၤ ပတုာ်ကၠိဝဲကၠိတၢ်တဲအီၤ ဟဲလီၤဒ်တဂ့ၤ, နသုမ့ၢ်ဟဲလီၤန့ၣ်နီၤ သုကတိၢ်လီၤတၢ်ပျီကရ့ၣ်ကရ့ၣ်အူမ့ၣ်အူတခါအံၤန့ၣ် တဲဝဲဒၣ်, သုမ့ၢ်ဟဲလီၤဒီးသုကသံခိၣ်လီၤလီၤလီၤ. ပှၤ တဘျီန့ၣ် အဝဲသ့ၣ်န့ၣ် ပတုာ်မၤဖျိးနၤ, ပတုာ်ဖျိးလၢပှၤဝဲတကနၣ်တဲဘီၣ်ကၠီၣ်တခဲဝဲတဒိၣ်ဘၣ်န့ၣ်နၤ, ပတပျံၤဘၣ်ဒီး ပတပျံၤဘၣ်တဲဝဲဒၣ်, ပဟဲတဘျီညါလၢပကတိၢ်သံလၢသးလီၤ ကဲထီၣ်တဲဝဲဒၣ်. လၢကဟဲဃီၤန့ၣ်နီၤ ဖးကညီဖးတၢ်ကျဲဖးဆံးန့ၣ် ခးပာ်အိၣ်ဒီးကျိဝဲသ့ၣ်ကပၤန့ၣ် ခးပာ်အိၣ်ဒီးကျိဝဲသ့ၣ်ကပၤန့ၣ် ပှၤသ့ၣ်ဘ့ၣ်လ့ၤသ့ၣ်ဒ့ကါမးယဲနီၤ ပှၤတဘျီန့ၣ် အဝဲသ့ၣ်န့ၣ် ကၠီၣ်ထံမၤသးယုၢ်မးထံပျးထံကြီနၤ, ယုၢ်ထံကြီဘၣ် ပတဲဘီၣ်ကၠီၣ်န့ၣ် သးဒ့ဒီတၢ်ပျံၤတၢ်ကယီကယီညါနၤ ပျံၤကယီလီၤ ပှၤ အဝဲဆဲးဒူသးယဲနၤ အဝဲဒၣ်ပကတဲမး ကၠီၣ်န့ၣ်နီၤ အဝဲဆဲးဒူလီၤသးလီၤ တဲထီၣ်ဝဲဒၣ်န့ၣ် ကဲ ဖးဃ့တဲဝဲဒၣ်, နၤတဂၤအံၤ နလီၤမိၢ်သံတဲဝဲဒၣ်, နဒုးဝဲတၢ်စုတၢ်ကွဲၤ နဒုးဝဲလၢမုၢ်ဆ့ၣ်မီၤလၢချံလၢပျၢ် နဒုးဝဲတဘူၣ်ဘၣ်, နဘၣ်မၢပှၤကညီလၢတၢ်လီၢ်ယံၤသ့ၣ်တဖၣ်န့ၣ် သူဝဲတၢ်ကရံၣ်တၢ်ပျီကရ့ၣ်ကရ့ၣ်ဒုးဝဲသ့ၣ်တဖၣ်န့ၣ်, နမ့ၢ်နၢၤဝဲနာ်က့သ့ၣ်န့ၣ် နသးမုာ်ဧါတဲတဲအီၤ, နသးမ့ၢ်မုာ်န့ၣ် နသူသ့ၣ်လၢကပီၤမ့ၢ်ဒိၣ်န့ၣ် ခးအီၤတဘၣ်နီတမံၤဘၣ်တဲဝဲ ပကမ့ၢ်ဘၣ်ဒုးဒီးပကဒုးလီၤတၢ်တဲအီၤ. ပှၤ တဘျီဖးဃ့န့ၣ် ဆိကမိၣ်မ့ၢ် တဘျီဟဲဝဲလၢဖးကညီဖးဆံးဖးတၢ်ကျဲအိၣ်န့ၣ်နီၤ, ကဲတၢ်တဲအီၤခွါ တမံၤတမံၤဝံၤနီၤ နသုတဘၣ်လိၣ်သူနတၢ်ပျီကရ့ၣ်ကရ့ၣ်အူမ့ၣ်အူခါဘၣ် တဲဝဲဒၣ် ပကဒုးအီၤလၢချံလၢပျၢ်ဒ်သိးအဝဲသ့ၣ်သ့ၣ်တၢ်သ့ၣ်တဖၣ်န့ၣ်အိၣ်လီၤ တၢ်တဲအီၤ. အဃိန့ၣ် ပမ့ၢ်ဒုးအီၤလၢတၢ်ပျီကရ့ၣ်ကရ့ၣ်ခါ ပမ့ၢ်နၢၤနာ်က့သ့ၣ် ပမံၤတဂ့ၤဘၣ် တၢ်တဲအီၤ. ဒ်သိးပမၤနၢၤမၤဃၣ်လိာ်သး ဒ်သိးတၢ်သိၣ်တၢ်သီအိၣ်အသိးလီၤ. ပမ့ၢ်ဒုးလၢချံလၢပျၢ်သ့ၣ်တဖၣ်န့ၣ်ဒီး ပမ့ၢ်စိနာ်က့သ့ၣ်န့ၣ် ပကတဲမး ပသုသ့ၣ်န့ၣ်လၤကပီၤန့ၣ်အိၣ်ဒံးလီၤ တၢ်တဲအီၤ. အဃိတမံၤမံၤန့ၣ် ပကဒုးလၢပကစၢ်ဂံၢ်ကစၢ်ဘါလီၤ တၢ်တဲအီၤ. ပှၤ တဘျီန့ၣ် ဖးကညီန့ၣ်နံၤဟဲကမူကမူကမူနၤ ဖးကညီနံၤဟဲကမူမူလီၤ ဖးကညီတဲန့ၣ်နီၤ တၢ်တဲအီၤခွါဃ့နီၤ, နတဲဒၣ်န့ၣ်ဘၣ်လီၤတဲဝဲဒၣ်, တၢ်လၢပကဲထီၣ်ပမ့ၢ်ပာ်လီၤသးလၢပှၤကညီပိာ်ခွါဆံးဆံးန့ၣ်နီၤ ပကဘၣ်ဒုးအတုၤသိးထဲသိးတဲဝဲဒၣ် ပတဘၣ်လိၣ်မၤနၢၤမၤဃၣ်ဘၣ်. အဃိန့ၣ် သးဝဲဒၣ်သးသူကျိန့ၣ် တမ့ၢ်လၢသးအဲၣ်ဒိးလၢသူဒုးလၢခးသံအဝဲသ့ၣ်သ့ၣ်တမ့ၢ်ဘၣ်, ပခးပာ်အိၣ်ဒီးကျိမုၢ်ဂ့ၤန့ၣ်နီၤ ဒ်သိးလၢသးအဲၣ်ဒိးမၤပျံၤဝဲသ့ၣ်သ့ၣ်, ဒ်သိးအဝဲသ့ၣ်သ့ၣ်မ့ၢ်ပျံၤဒီးကက့ၤထီၣ်လၢလီၢ်ခံ, မ့ၢ်က့ၤလီၤလီၢ်ခံလီၤန့ၣ် ဒ်သိးတၢ်သွံၣ် သံမတၤသုတလီၤယွၤ တၢ်သံတၢ်ပှၢ်န့ၣ်တအိၣ်ထီၣ်ဘၣ်နီၤ, ပတအဲၣ်ဒိးလၢတၢ်သံတၢ်ပှၢ်န့ၣ်အိၣ်ထီၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်သးမ့ၢ်နၢၤလၢကဒုးဒီးပှၤန့ၣ်နီၤ ပသးနာ်က့သ့ၣ်ဒီး ပသးနၢၤလၢပကဒုးတၢ်လၢနၤလီၤ တၢ်တဲအီၤ. ပှၤ တဘျီန့ၣ် ဖးဃ့န့ၣ် နံၤဟဲကမူမူနီၤ တၢ်တဲအီၤကဲ, တၢ်တဲအီၤကၠါကၠီ, တမံၤတမံၤဂ့ၤန့ၣ်နီၤ, ပှၤသကိးသၢဂၤန့ၣ် တသူတၢ်တၢ်ပျီကရ့ၣ်ကရ့ၣ်ခါန့ၣ်ဘၣ်တဲဝဲဒၣ်. အဃိန့ၣ် ပကဒုးနၤ ဒ်သိးတၢ်စုကဝဲၤအိၣ်အသိးန့ၣ် ပကဒုးတၢ်လၢနၤလီၤ တၢ်တဲအီၤ တပျံၤနမၤဟဲဃီ. တဘျီဒီး ပှၤ မ့ၢ်ကၠါကၠီန့ၣ် တၢ်တဲအီၤဖးဃ့, ပကနာ်နၤလၢကျဲဒ်လဲၣ်, နာ်နၤကဘိယၤ နတဲလၢပှၤသၢဂၤန့ၣ် တသူဝဲဒၣ်တၢ်ပျီကရ့ၣ်ကရ့ၣ်ခါန့ၣ်ဘၣ်န့ၣ်, နအီၣ်ဘူးလီၤတၢ်တဲအီၤ. အဃိန့ၣ် ဘၣ်ဃးလၢသးလီၢ်သးလၤ, ဒီးဘၣ်ဃးလၢသးသူသ့ၣ်လၤကပီၤ, တၢ်သ့ၣ်တဖၣ်န့ၣ် သးသးသမူဒီဖျၢၣ်န့ၣ်နီၤ သးမ့ၢ်မၤကမၣ်န့ၣ်, မ့ၢ်မၤသးသ့မၤသ့သ့လီၤတၢ်တဲအီၤ. ကဲ ကဲ မံၤမံၤဒီးကတီၤသးတၢ်တဲအီၤ. ပှၤ တဘျီန့ၣ် ကၠါကၠီန့ၣ် ကိးထီၣ်ဝဲပျဲၢ်သ့ၣ်န့ၣ် ခးထီၣ်ချံတဲဝဲဒၣ် ပှ့ၤပှၤခးထီၣ်ဝဲချံပၢ်န့ၣ်လီၤ ညါဆူ ကၠူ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 န့ၣ် ပှၤဖးဃ့ဒီးပှၤသ့ၣ်တဖၣ်န့ၣ် ပဒီသးလံနၤဧၢ, မၤဖးတၢ်ပဒီဒီ ready ဘၣ်စဘၢစၢၤလံဒီး ပှၤကတဲာ်ကတီၤဘၣ်လီၤညါ ကၠူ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  ကၠိဖိန့ၣ် ပှၤ ကၠိဖိလီၤတၢ်လီၤန့ၣ် ပှၤအဝဲသ့ၣ်သ့ၣ်တဖၣ်န့ၣ် ထုးထီၣ်ဒီးဘီလံန့ၣ် ပှၤခးထီၣ်လံနၤ, ပှ့ၤနၤခးယၤကထီၣ်လံ, ပြၢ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 ကလါနၤဧၢနၤ, ပှၤနၤတဘျီန့ၣ်ဒၢးလံနၤဧၢ, နၤဒၢးယၤဒၢးနၤခးယၤခးနၤ ပမ့ၢ်ဘၣ်တဲဘၣ်ဃးလၢကၠါကၠီအပျဲၢ်သ့ၣ်တဖၣ်န့ၣ် ဒၢးချံခးချံခးယိယိလီၤနၤ, မ့ၢ်ဘၣ်ဃးလၢဖးဃ့သ့ၣ်တဖၣ်န့ၣ် အပှၤဒ်တၢ်ကူၣ်ဘၣ်ကူၣ်သ့အါတစဲးဖိ အပှၤနီၣ်ဂံၢ်န့ၣ်စှၤဒ်စှၤနၤ အဝဲသ့ၣ်သ့ၣ်န့ၣ်နီၤ ဘၣ်ဃးလဲၤတဘူးတယံၤတဘၣ်နီၤ ခးချံပျၢ်မ့ၢ်တအါယၤဘၣ်န့ၣ် ကွံာ်ဆဲးလၢဒီသ့ၣ်တဖၣ်လီၤ, ကွံာ်ဆီလၢဒီယံၤနီၤ လဲၤတုၤဘၣ်ဃးလၢလဲၤတုၤဘူးဘူးတီတီလီၤဒ် နခးချံနခးပျၢ်တသ့ဘၣ်ဒံးဧါ, မၤဒၢလီၤ ဝ့ၢ်စီၣ်ယံၤန့ၣ် မၤဒၢယံၤန့ၣ် စီၣ်ယံၤန့ၣ် ပှၤခံခူၣ်ဘံဘူစဲးသၢပြးနၤဧၢ ပှၤမ့မ့ၢ်နကၠါကၠီအပှၤဒ်န့ၣ် ပှၤစှၤလီၤစှၤလီၤသံအါထီၣ်အါထီၣ်ကွ့ၢ်ကွ့ၢ်နၤဧၢ, မ့မ့ၢ်လၢဝဲဒၣ်ပတဲမးဖးဃ့အပှၤဒ်သံဒ်သံ ဘၣ်ဆၣ်စှၤဒိၣ်န့ၢ်အဝဲသ့ၣ်န့ၣ်ဖးအါညါ, တကၠိဖိန့ၣ် လၢတၢ်လူလၢမုၢ်ကလံၤစိးတကပၤနီၤ သီၣ်ညါဘူဘါဘူဘါဒံးတၢ်ပြၢထီၣ်တခါယဲနၤဧၢ, တဘျီန့ၣ် မ့မ့ၢ်ဖးကညီန့ၣ် ကိးထီၣ်ဝဲဖးဆ့နီၤ ကဲဆ့, တမံၤမံၤပျးသးခံ ပျးသးခံတဲဝဲဒၣ်, မ့ၢ်ဖးထးကျဲန့ၣ်အိၣ်ဖဲတဲဝဲဒၣ်, ပှၤတဘျီန့ၣ် အဝဲသ့ၣ်ခဲန့ၣ် လဲၤစံၣ်ဝဲလၢကလံၤစိးလၢဝါစဲးဒီးဂ့ၤဖိအိၣ်ဝဲတၢ်လီၢ်တၢ်ကျဲန့ၣ် တဘျီန့ၣ် အဝဲသ့ၣ်လဲၤစံၣ်တူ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 လၢနဖှဲးန့ၣ် ဒၢးယလံနၤဧၢ, ဒၢးတဲပိစၢ်န့ၣ် ဒၢးဝဲနီၢ်ဖီချံအပှၤယလီၤ, တဲပိစၢ်န့ၣ် အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် ခွဲးလီၤဝဲဒၣ်တၢ်လူၢ်ခံကပၤန့ၣ် ဟဲကျဲရၤတဘိနၤဧၢယဲဒၣ်, ပှၤတဘျီန့ၣ် အဝဲသ့ၣ်န့ၣ် လဲၤထီၣ်ဒၢးလံနီၤ နၤဒၢးယၤဒၢး နၤဒၢးယၤဒၢး နၤခးယၤခးဒၢးချံတပျၢ်နၤဧၢနၤ ပှၤဖးဃ့အပှၤသ့ၣ်တဖၣ်န့ၣ် ပှၤ မ့ၢ်ဘိးဒီးကွံာ်ဆဲးတဒီ မ့ၢ်ဘၣ်ထိလၢစုထိလီၤ မ့ၢ်ဘၣ်ဒဲးလၢစုနီၢ်ခံ အခီၣ်နီၢ်ခံ မ့ၢ်ဘၣ်ဝဲးတကဲဝဲးတကဲ ပှၤစီၣ်ပလဲၤဒၢးဘၣ်န့ၣ်နၤ, ဒၢးဒၢးန့ၣ် ဘၣ်တဲန့ၣ် အိၣ်တဘျုးနၣ်ရံၣ်ညါနၤဧၢနၤ ပှၤတဲပိစၢ်န့ၣ် ပှဲၤနၣ်ရံၣ်ပှဲၤနၣ်ဖီလီၤ ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် ဂံၢ်လီၤဘၣ်လီၤကၢ်ပျံၤစီၤဒၣ် က့ဒီကယီယီလံနၤဧၢနၤ လီၤစးထီၣ်ဖးဒိၣ်ညါဒီး တကၠိဖိန့ၣ် တၢ်ဒုးတၢ်ယၤဘှ့ၣ်ပြးလီၤနၤ ဘှ့ၣ်ပြးလီၤလၢတၢ်လုၢ်ဒီခိၣ်န့ၣ်နၤ တၢ်လုၢ်ဒီခိၣ်လၢဝဲတကပၤန့ၣ်နီၤ သီၣ်ဒီး ပှၤ သီၣ်ဒီးလၢအဝဲဒၣ်နီၢ်ဖီချံကလုၢ်နၤဧၢနၤ တ တဲနသုတရၢၣ်အံၤဒီး နသုပှၤနီၣ်ဂံၢ်စးလီၤဒီး နသုတၢ်ဂံၢ်တၢ်ဘါစးလီၤဒီး ဘၣ်မနုၤဃိသ့ၣ်တဖၣ်န့ၣ် နသုမၤနၢၤသးလဲၣ်တဲဝဲဒၣ်. တဘျီန့ၣ်ဒ်န့ၣ် ပှၤ နီၢ်လံၤဖီန့ၣ်ဟဲထီၣ်လံနီၤ, နီၢ်လံၤဖီကွၢ်ဒီး နီၢ်ဖီချံတဲဝဲ နတၢ်ထံၣ်န့ၣ်ကမၣ်လံဝဲဒၣ်, ပသ့ၣ်တဖၣ်ပပှၤနီၣ်ဂံၢ်စးလီၤ, ဘၣ်ဆၣ်သနာ်က့ ပဆၢထၢၣ်လၢတၢ်မ့ၢ်တၢ်တီ လၢတၢ်အဲၣ်တၢ်ကွံအဃိန့ၣ် တၢ်လၢတၢ်မ့ၢ်တၢ်တီန့ၣ် သံတသ့ဘၣ်တဲဝဲဒၣ်, လီၤဆီဒၣ်တၢ်လၢနသုတပှဲၤန့ၣ် နသုသ့ၣ်က့ၣ်သးကါ တတီဒီးတၢ်အၢၣ်လၢၤဘၣ်, အဃိန့ၣ် တၢ်လၢတၢ်ဂ့ၤန့ၣ် မၤနၢၤတၢ်အၢလီၤ တၢ်တဲအီၤ. တဘျီညါ ပှၤအဝဲန့ၣ်လၢ အဝဲန့ၣ်ဆါသး, အဝဲန့ၣ်ဆါသးရၣ်နၤ ပှၤ တဲဝဲဒၣ်ဝဲ တဘျီညါအံၤန့ၣ်နီၤ နသုနၢၤနာ်က့သ့ၣ်ဂ့ၤန့ၣ် တဘၣ်နီတမံၤဘၣ်, ပှၤပှၤဒ်သံနာ်က့သ့ၣ်သံစးလီၤဝဲဒၣ် တမံၤတမံၤဂ့ၤန့ၣ် သုတဘၣ်လိၣ်သူၣ်ခုသးခုထဲန့ၣ်တီၤတဂ့ၤဝဲဒၣ်, အိၣ်ဒံးလၢခံတဘျီဒံး, လၢခံတဘျီပမ့ၢ်ဟဲဒီးန့ၣ်နီၤ ပကမၤတုၤလၢနသုမၠိလီၤတိာ်ကွီၢ်ဒဲးလီၤတဲဝဲဒၣ်. ပှၤ နီၢ်ဖီချံန့ၣ် ဝဲဒၣ် နီၢ်ဖီချံတဲကတၢၢ်လီၤ ဖဲအကပၤန့ၣ် အိၣ်ဒီးအကၠီဝဲန့ၣ်ယ့နီၤ စီၤကါန့ၣ် ကဲ ဒ်အီၤသးဒ်မုၢ်နီၢ်ဖီချံတဲဝဲသုန့ၣ် ကဲန့ၣ်လီၤတဲဝဲဒၣ်, လၢခံတဘျီန့ၣ်နီၤ တၢ်တဘျီညါသုနၢၤလံတဲဝဲဒၣ်, ဘၣ်ဆၣ်သနာ်က့ဒ်ပကက့ၤအီၣ်က့ၤကိးအါဒၣ်ပှၤပှၤအါန့ၢ်အလီၢ်ဒံးတဲဝဲဒၣ်, မ့ၢ်ဟဲထီၣ်ကဒီးတဘျီညါဒီး ပကမၤလီၤတိာ်နသုမၠိလီၤ တၢ်တဲအီၤ. ပှၤ တဘျီတဲကတၢၢ်လီၤန့ၣ်ဖဲန့ၣ် ခံဝဲပတဲမၤဃၣ်ဂီၤခိၣ်ဒီးက့ၤန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခံဂၤဒီးအပှၤသ့ၣ်တဖၣ်န့ၣ် က့ၤမးလၢဘၣ်ဒိဘၣ်ထံးတနီၤ ဘၣ်က့ၤထီၣ်က့ၤစးလီၤ, ပမ့ၢ်အဒိမ့ၢ်ဟဲအဂၤတကယၤက့ၤဖဲဝံၤ အဂၤ 20 ဝဲဖိစါညီဒ် သံဒီဒူၣ်ဒီထၢနၤဧၢ ပှၤ တဘျီန့ၣ် ဖးဃ့ဒီးပှၤသ့ၣ်တဖၣ်န့ၣ် ပှၤကြၢးညါ အၢ အၢ နၢၤလံသၢ တဘျီညါ ပှၤတဘျီန့ၣ် ဝဲသ့ၣ်ပာ်ပအိၣ်ဒီးက့ၤပှၤကၠိသ့ၣ်တဖၣ်န့ၣ် ခူၣ်လီၤဝဲမၤဝဲမူမူနီၢ်နီၢ်နၤဧၢ, ပကတဲမးတၢ်ဒုးတဘျီညါနၢၤလံနၤဧၢ, နၢၤနာ်က့သ့ၣ်န့ၣ် အဝဲသ့ၣ်န့ၣ် တမ့ၢ်လၢသူၣ်ခုသးခုထဲန့ၣ် ဘၣ်မနုၤဘၣ်ဒုးလီၤသးက့ၤသး ပှၤကညီတဖုဃီ နၢၤနာ်က့သ့ၣ်ဒီး သူၣ်တမုာ်သးတမုာ်ဘၣ်နီၤ, ဘၣ်ဆၣ်က့မၤတဘၣ်ဘၣ် ကဘၣ်ဒုးဒီး တဘျီန့ၣ် အပှၤနီၣ်ဂံၢ်လၢဘၣ်ဒိဘၣ်ထံးသ့ၣ်တဖၣ်န့ၣ် ပှၤဟဲက့ၤယီၤဆၢဝဲဒၣ်ဖဲတၢ် ဖဲအဝဲသ့ၣ်တၢ်လီၢ်တၢ်ကျဲန့ၣ်နီၤ ပှၤဖုဖးမံဒီးအပှၤသ့ၣ်တဖၣ်န့ၣ်ဒီး ပှၤပကတဲမးဒီကထၢဒီး ဒီဒူၣ်ဒီထၢ ကူစါယါဘျါနီၤ, ပှၤဟဲက့ၤဘိၣ်နီၤ ပှၤဟဲက့ၤထွါနီၤလၢတၢ်သူၣ်တၢ်သ့န့ၣ် သံန့ၣ်သံစးလီၤ ပတၢ်န့ၣ် သံန့ၣ်သံစးလီၤ. ပှၤတဘျီန့ၣ် ပှၤကိးအါထီၣ်သုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ ပှၤမၢအိၣ်ခိးတၢ်လီၢ်ကိးတီၤဒီး ဘၣ်မၤဃ့ဒိးန့ၢ်အလီၢ်ဒံး တၢ်သ့ၣ်တဖၣ်အံၤနီၤ, ဘၣ်မနုၤ တဘၣ်လိၣ် ပကတဲမး တဘၣ်လိၣ်ထံၣ်ဆံးဝဲဒုၣ်ဒါဘၣ်မးဒ်ဧါ တၢ်သ့ၣ်တဖၣ်န့ၣ်, တဘျီအိၣ်ကဒီးဝဲန့ၣ်နီၤ, အိၣ်ကဒီးဖဲန့ၣ် တနံၤနံၤတသီသီ, တနံၤသီထီၣ်ဘးဝဲဒၣ်ဖဲန့ၣ် 2 သီ, 2 သီဘျဲၣ်ဘျဲၣ် မုၢ်ထူၣ်ဒီးနီၤ, ပှၤမုၢ်ထူၣ်ဒီးနီၤ အဝဲသ့ၣ်သ့ၣ်န့ၣ်ဒီး ပှၤအိၣ်ခိးဝဲက့ၤနာ်က့သ့ၣ် လၢတၢ်တပလီၢ်သူၣ်ပလီၢ်သးပူၤဘၣ်န့ၣ် ဒ်သိးလၢမုၢ်ဖးဖီနီၤ ပှၤမုၢ်ဘၣ်န့ၣ် အိၣ်ဆဲးခိၣ်ထံတီတီမုၢ်ထူၣ်ခါလံတက့ၢ်န့ၣ်, ဒီးတၢ်အၢၣ်ဒီးပကတဲမး တၢ်အၢၣ်ဒီးဟဲခံးထီၣ် ခံးထီၣ်ခံးထီၣ်ယံလီၤ, ပှၤတၢ်လၢတၢ်ဒုးတၢ်ယၤမ့ၢ်အကိၢ်ရၤမးပှၤသးပှၢ်တဲဝဲ အဃိန့ၣ် ဖဲမုၢ်တဘ့ၣ်န့ၣ် အကပၤန့ၣ် အိၣ်ဒီးတၢ်ကွဲးနီၤ တဲကွဲးဝဲဝးတရံးဝဲမုၢ်အိၣ်တစၢၤ တၢ်သ့ၣ်တဖၣ်န့ၣ်, ပှၤနၤတကၠိဖိန့ၣ် ဝ့ၢ်ဒီးပျၢ်ဘိသ့ၣ်တဖၣ်န့ၣ် အိၣ်လၢတၢ်ဒီခိၣ်န့ၣ် ဟဲလီၤဖဲလဲၣ်သ့ၣ် လီၤညါဖဲန့ၣ် စွံ တူကၠး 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 ပှၤ တဘျီန့ၣ် ဖးဃ့အပှၤန့ၣ် သ့ၣ်ညါတဘျုးဂၤယနၤဧၢနၤ တၢ်တပလီၢ်သူၣ်ပလီၢ်သးဝဲနၤဧၢ, တကၠိဖိန့ၣ် သီၣ်ညါ အၢ အၢ နၤဧၢ, ပှၤကွၢ်ဒီးတဘျီန့ၣ် ပှၤဖးဃ့ဒီးပှၤသ့ၣ်ကတဲာ်ကတီၤထီၣ်ပှၤသးလံနီၤ ကတဲာ်ကတီၤထီၣ်ပှၤသးလံ ပှၤကၠီဒီချံကၠီဒီပျၢ်န့ၣ် ပှၤနၤထီၣ်ဒုးယၤထီၣ်ဒုး နၤခးယၤခး နၤကျီယၤကျီ နၤကွံာ်ယၤကွံာ်လၢနၤဧၢနၤ, ပှၤဒုးတဒု ဒုးတဒု ဒုးတဒုနၤ ပှၤအဝဲသ့ၣ်သ့ၣ်န့ၣ် ဟဲဝဲဒၣ်ဒီဖိပၢ်သၢဂၤန့ၣ်နီၤ, ဟဲဝဲဒၣ်ပကတဲမးကၠါကၠီတဂၤ ဒီးဝဲနီၢ်ဖီချံဒီးအပၢ်တဂၤ အဝဲသ့ၣ်သ့ၣ်သၢန့ၣ် ဟဲထီၣ်ဒုးဝဲဒၣ်ပှၤ အပျဲၢ်ဖိန့ၣ် အိၣ်ညါတဘျုးကယၤညါဧၢ, ဟဲထီၣ်ဒုးနၤ ဟဲထီၣ်ဒုးနၤ ပှၤမ့ၢ်ဘၣ်ဃးလၢဖးဃ့အပှၤနာ်က့သ့ၣ်ဂ့ၤဒုးနၤ ပှၤနီၣ်ဂံၢ်စးနာ်က့သ့ၣ်ဒုး အဝဲသ့ၣ်သ့ၣ်န့ၣ် ပကတဲမးတပျံၤတၢ်ဘၣ်, ဘၣ်မနုၤ မ့ၢ်ဘၣ်ထိၣ်သတြီၤဒီးတၢ်သ့တၢ်ဘၣ်ဒီးအိၣ်ဒီဒူၣ်ညါ, မ့ၢ်ဘၣ်ဃးဖးဃ့အပျဲၢ်တဂၤ ဒီးအဝဲသ့ၣ်သ့ၣ်အဂၤ 10 ဒီး ဖးဃ့အပျဲၢ်မ့ၢ်သံတဂၤဒီး လၢအဂၤဒီးသံမးအဂၤဒီဆံညါ ဘၣ်တဲ ဘၣ်မနုၤလၢအဝဲသ့ၣ်တပှဲၤနီၤဒီး အဒုးတၢ်ဒီးဒုးယိယိနီၤ ဒုးချံဒုးပျၢ်ယိယိ ဒ်သိးလၢပလဲၤသးခးပၢၢ်မၤဒၢၣ်ယဲန့ၣ် တၢ်သ့တၢ်ဘၣ်တအိၣ်ဘၣ်နီၤ, ပှၤ တဘျီန့ၣ်နၤ ပှၤအဝဲသ့ၣ်န့ၣ်နၤ ဒုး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  ပှၤဒုးတပှၢ်တၢၢ်န့ၣ်နီၤ, ပှၤနီၢ်ဖီချံအပၢ်သ့ၣ်တဖၣ်န့ၣ် အပှၤန့ၣ်သံအါထီၣ်အါထီၣ်အါထီၣ်ကွ့ၢ်ကွ့ၢ်လီၤနၤ, ပှၤလီၤက့ၤပာ်ဖီလံနၤ, မ့ၢ်ဘၣ်ဃးလၢဖးဃ့ဒီးပကတဲမး နၢၤတၢ်ဒုးတၢ်ယၤဒီးလီၤဖးဖီလံနၤ, ပှၤဘျီန့ၣ်အသုဒုးဒုးဒုးနၤ ပှၤဖးဃ့ကွၢ်တၢ်ဒ်တမုာ်လၢၤဘၣ်နၤ, ဖးဃ့ကွၢ် တၢ်ပှၤကညီသံကဒဲးဒဲးနၤ, ဖးဃ့တဲပတုာ်နၤ ကိးပသူအကလုၢ်ဖးဒိၣ်လီၤန့ၣ် ပတုာ်တၢ်ပှၤ ပှၤပတုာ်မၤကိးဂၤဒဲးနၤ ခံကပၤန့ၣ် တသီၣ်တသဲနီၤလၢၤဒီး တဘျီဒီးတဲဝဲနီၢ်ဖီချံအပၢ်န့ၣ် ကဲတဲဝဲဖါတံၢ်ဧၢ, ပတုာ်က့ၤပှဲၤအံၤဘၣ်လံတဲဝဲဒၣ်, နီၢ်သးတအဲၣ်ဒိးထံၣ်လၢပှၤကညီကဒဲဖဲ နီၢ်မၤသံမၤဂီၢ်လိာ်သးဒီပုၢ်ဒီဝဲၢ်ဘၣ် လၢညါပအိၣ်ဒီးပှဲၤဒီးတၢ်မုာ်တၢ်ခုၣ်ဒီး ပအီထံကျိတကျိဃီလီၤ ပအီမ့ၤမ့ၤတကပၤဃီလီၤတဲဒၣ်, ပဘၣ်မၤသံလီၤက့ၤသးယဲၢ်သးကွၢ်ဘၣ်မုာ်လဲၣ်တၢ်တဲအီၤ အဃိန့ၣ် ပှဲၤအံၤဘၣ်လံ မၤကတၢၢ်ကတၢၢ်ပှဲၤအံၤဘၣ်လံတၢ်တဲအီၤ, အဃိန့ၣ် ဟ့ၣ်ဆူၣ်က့ၤ, နမ့ၢ်ဟ့ၣ်ဆူၣ်န့ၣ် သးကက့ၤတၢၣ်ပီၣ်တၢၣ်ပီနၤဒီး ဖုမီၢ်ဝ့န့ၣ် ပကမၢတၢ်ကမူၤကမၣ်ဒိၣ်မ့ၢ်အိၣ်သ့ၣ်ဒီး ပကမၤလီၤကၢ်န့ၢ်နၤတၢ်တဲအီၤ, အဃိန့ၣ် ပတုာ်ပှဲၤဘၣ်လံဒီး သးတအဲၣ်ဒိးထံၣ်လၢပှၤဂ့ၤသ့ၣ်တဖၣ်န့ၣ် သံလၢနဃိအါထီၣ်အါထီၣ်ကွ့ၢ်ကွ့ၢ်ဘၣ်, အဃိန့ၣ် လၢနသုဝဲနသုမဲာ်ခံးသူလၢနသုလီၢ်လၤသ့ၣ်တဖၣ်န့ၣ် ပှဲၤန့ၣ်ဘၣ်လံတဲဝဲဒၣ်, ပှၤ ကိးပသူလီၤန့ၣ် ပှၤ မ့ၢ်နီၢ်ဖီချံပၢ်တၢ်န့ၣ် တသ့ဘၣ်တဲဝဲဒၣ်, ပဟဲနသုအိၣ်တဘျီညါအံၤန့ၣ် တမ့ၢ်လၢပဟဲစိတမ့ၢ်ဘၣ်. အဃိန့ၣ် သးပှၤနီၣ်ဂံၢ်လီၤစှၤနာ်က့သ့ၣ် ပတပျံၤနသုဘၣ်, ပကဘၣ်ဒုးနသုတုၤလၢန့ၣ်လီၤ. တကးဒံးဘၣ်န့ၣ် ခဲခါန့ၣ် ပဟဲဆိတဖိဒံးလီၤ. နီတစဲးဖိတၢ်န့ၣ်ဒီး သးဒိၣ်ဖုအဝဲကၢ်ကၠီၤပၤန့ၣ် ကဟဲဒီးဖှဲးအါဒိၣ်န့ၢ်အလီၢ်ဒံး သုမ့ၢ်တနာ်သုခိးကွၢ်တဝဲဒၣ်. ပှၤဒုးလံနၤဧၢ, နဒုးလံနၤ, ပှၤဒုးဒုးနၤ, ပှၤလၢတပှဲၤန့ၣ် လီၤကၢ်လီၤကၢ် အိၣ်ဒီးက့ၤကစံၣ်လဲၣ်. ပှၤတဘျီဒီး မ့ၢ်အိၣ်ဒၣ်ကၢ်ကၠီၤဒီး တဲဝဲဒၣ်နီၤ, ကဲ စံၣ်နီၤကဲတဂ့ၤ, စံၣ်နီၤကဲတဂ့ၤ, ထီၣ်ဒုးဒုးဒုး ထီၣ်ဒုးဒုးဒုးနၤ. ပှၤအသုးမုၢ်သံၣ်ဘိသ့ၣ်တဖၣ်န့ၣ် ပကတဲမး သုးဖိမ့ၢ်နမၤတဘၣ်တၢ်ခိၣ်လီၤလီၤဒီး ပျံၤနာ်က့သ့ၣ်မၤတဘၣ်နီၤ, ကဘၣ်ထီၣ်ဒုးဝဲန့ၣ်, ထီၣ်ဒုးတဖျၢၣ်ဖျီန့ၣ်နီၤ, ပှၤတကၠိၢ်ဖိန့ၣ် လူအယံၤန့ၣ် တၢ်ဒီခိၣ်န့ၣ် တၢ်ကလုၢ်သီၣ်လံနီၤ. ကလုၢ်သီၣ်န့ၣ် ကၠိၢ်ဖိလီၤကွၢ်တၢ်တၢ်တမံၤမံၤ, တဘျီန့ၣ်နီၤ ပှၤနီၢ်ပှၤချ့ပၢ်န့ၣ် ကိးထီၣ်ဝဲဒိၣ်ဖုန့ၣ်, ဒိၣ်ဖု မၤစၢၤ မၤစၢၤ မၤစၢၤ, တိ တိဝဲ ဂံၢ်လီၤကၢ်လံ ဂံၢ်လီၤကၢ်လံ တဲဝဲ. တကၠိၢ်မ့ၢ်တၢ်အိၣ်မၤဘှ့ၣ်ယုၢ်နၤ တထံၣ်ပှၤဟဲမၤစၢၤနၤ ပှၤတၢ်လီၤကမၢကမၣ်ယံၤနၤ, လၢန့ၣ်အပျဲၢ်ဒုးဒုးတပှၢ်တၢၢ်န့ၣ် ပျဲၢ်လီၤစှၤလီၤစှၤလီၤစှၤဂုၤဂုၤဒီး လၢန့ၣ်ပှၤတဖှဲးန့ၣ် ပှ့ၤနီၣ်ဂံၢ်ဖးဃ့တဖှဲးန့ၣ် အနီၣ်ဂံၢ်အါဒိၣ်နီၣ်ဂံၢ်န့ၣ် အိးထီၣ်တဘျီညါအံၤ ပှၤအကွဲန့ၣ်တယၤတဘၣ်နီၤ, တကၠိၢ်ဖိန့ၣ်ဒုး တၢ်ဟဲပှၤဟဲထီၣ်လၢတၢ်လူၢ်ဒီခိၣ်န့ၣ် အိၣ်မးတဖှဲးနီၤနၤ, ပှၤအိၣ်ဒီဒူၣ်နီၤနၤ, တဘျီညါဝဲဒၣ်ကၠါကၠီၤအပၢ်ဟဲ, စီၤကါအပၢ်ဟဲနီၤ, စီၤကါအပၢ်ဟဲထီၣ်လံနီၤ, ကဲ တဲဝဲဒိၣ်ဖု တလိၣ်သူၣ်ကိၢ်သးဂီၤ တလိၣ်ပျံၤတဂ့ၤ, သးဟဲတုၤလံ တဲဝဲ သးကဟဲမၤစၢၤနၤ တဲဝဲဒၣ်. ပှၤတဘျီန့ၣ် နီၢ်ဖီချ့ပၢ်န့ၣ် ကဲ ဖးဃ့ တဘျီညါအံၤဒုးနီၤ နသုကဘၣ်စိဒီးလီၤတံၢ်လံ တဲဝဲဒၣ်, သးဒိၣ်ဖုဟဲမၤစၢၤသးလံ တဲဝဲဒၣ်. ပှၤတဘျီနီၤဒုး ဖးဃ့မတၤဒီးကွၢ်ထီၣ်လၢတၢ်လူၢ်ကပၤလီၤန့ၣ် ပှၤအဝဲသ့ၣ်န့ၣ်ဒိတၢ်ဒီး တဘျီဒီး မ့မ့ၢ်လၢပကတဲမး စီၤကါန့ၣ်နီၤ အပၢ်န့ၣ်တဲလီၤ ကဲ စီၤကါအပၢ်ထဲ တဘျီညါအံၤမၤစၢၤနဖါတံၢ်တဂၤန့ၣ်ထံၣ် တဲဝဲဒၣ်. ပှၤတဘျီန့ၣ် စီၤကါန့ၣ် ဃၣ်ဃီၤခိၣ်လၢအဖါတံၢ်အိၣ်တဖှဲးန့ၣ်နီၤ ဖဲဝဲဒၣ်နီၢ်ဖီချ့ဝဲန့ၣ် ကဲ ဖဲဒီးချံ ခီဖဲဒီးချံညါ ဃိးဃာ်ဃိးဃာ် တကၠိၢ်ဖိန့ၣ် ပှၤခးလံခးတၢ်ဒီး ခးန့ၣ်နီၤ နကီၢ်ကီၢ်န့ၣ် ကဘၣ်ခးဝဲဒၣ်လၢဒုၣ်ဒါလၢဖးဃ့တကပၤတၢ်န့ၣ် အလဲၤခးတၢ်လၢနီၢ်ဖီချ့တကပၤလီၤညါ ကၠိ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 နၤ ပှ့ၤ ပှၤကညီလီၤတီၢ်တလီၤဆီဒီး ပှၤကိၢ်လီၤသ့ၣ် ပှၤကိၢ်လီၤဝါမးနၤ ပှ့ၤတဘျီဒီး နီၢ်ဖီချ့ဒီး ကၠါကၠီၤဒီးအပၢ်ဝဲသ့ၣ်သ့ၣ်ဒီးမိၢ်ဖိပၢ်သၢဂၤန့ၣ်နီၤ ကွၢ်တၢ်ကိာ်ပူၤအီၤ နတယာ်တၢ်ခိတၢ်ခံတဘၣ်လီၤဒီး မ့ၢ်နီၢ်ကဘၣ်ခးလၢနခးလၢဖဲလဲၣ်နၤ ပှၤခးတကၠိၢ်ဖိလၢပှၤအပျဲၢ်န့ၣ် အိၣ်ဒီးက့ၤဝဲအဂၤ 10 ဘျဲၣ်ဘျဲၣ်ဒီးတဲအပိၢ်စါန့ၣ် ပှၤတဘျီန့ၣ် ကၠါကၠီၤဝဲဒၣ်စီၤကါပၢ်န့ၣ် ပတုာ်ဖိခွါ ပှၤတဘျီန့ၣ် ပတုာ်လံနၤ ပတုာ်လီၤဒီး ပှၤနီၢ်ဖီချ့ပၢ်န့ၣ် ကိၢ်လိာ်န့ၣ် ကွၢ်ထီၣ်ဝဲဒိၣ်ဖု နတၢ်ဖံးတၢ်ဂ့ၤ နတၢ်ဖံးတၢ်မၤဝဲမနုၤဒုး တၢ်ဖံးတၢ်မၤလဲၣ် နသုကဘၣ်ခးဒုၣ်ဒါလၢန့ၣ်တကပၤဒီး နသုဟဲခးလၢယီၢ်တကပၤန့ၣ်ဘၣ်လီၤ နတၢ်နမဲာ်ချံတထံၣ်တၢ်ဘၣ် နၢ်ကုတအၢဘၣ်ဧါ ပှၤတဲလီၤယဒိၣ်ဖုန့ၣ် ဒိၣ်ဖု သးမဲာ်ချံန့ၣ်ထံၣ်တၢ် သးနၢ်ကုန့ၣ်နၢ်ဟူတၢ် အဃိန့ၣ် သးခိၣ်နူာ်န့ၣ်ဂ့ၤန့ၢ်နၤဒံးတဲဝဲ အဃိန့ၣ် နအဲၣ်ဒိးသ့ၣ်ညါယၤ ဘၣ်မနုၤဃိသးဘၣ်ခးနၤလဲၣ် တၢ်တဲအီၤ ပှၤ နကဲတဲပၠးဒ်မနုၤဒ်တၢ်ဂ့ၤဒီး ဘၣ်မနုၤဃိလဲၣ် တဲပၠးဒ်ဟံၣ်တဲဝဲ ကဲ နၤတဲဝဲဒၣ် နမဲာ်ချံခ့သူလၢနသူးသ့ၣ်လၤကပီၤ နအဲၣ်ဒိးထီခိၣ် နအဲၣ်ဒိးထီနၢ် အဃိန့ၣ် နအဲၣ်ဒိးမၢသးမၤစၢၤနၤဆီၣ်ထွဲနၤ အဃိန့ၣ် သးဆိကမိၣ်ဝံၤလံ သးမ့ၢ်မၤစၢၤ သးမ့ၢ်ဆီၣ်ထွဲနၤန့ၣ် သးဝဲဒၣ်သးကဲဒ်သိးထွံၣ်တဒုလီၤ နမ့ၢ်မၢသးန့ၣ် သးကဘၣ်လဲၤ နမ့ၢ်ကိးသးသးကဘၣ်က့ၤ အဃိန့ၣ် သးမၤစၢၤနၤ တုၤလၢနမ့ၢ်ထီၣ်ဘၣ်ခိၣ်ထီၣ်ဘၣ်နၢ်ဟီဒ်န့ၣ်နီၤ နမ့ၢ်နဲၣ်လီၤဒီး ပှၤကဘၣ်မၤကိးဂၤဒဲးလီၤ အဃိသးနာ်က့သးကဒိးန့ၢ်ဘၣ်မနုၤလီၤ တၢ်တဲအီၤ အဃိန့ၣ် သးကဘၣ်ကဲန့ၢ်နကု သးကဘၣ်ကဲန့ၢ်နထွံၣ်ဒုးတုၤလၢကတၢၢ်ကတၢၢ်လီၤ အဃိန့ၣ် သးထံၣ်လၢတၢ်တနံၤညါန့ၣ် တၢ်ခွဲးတၢ်ယာ်ဂ့ၤ အဃိန့ၣ် သးထံၣ်လၢနသုဒုးဒၣ်တၢ်ဒုးတၢ်ယၤဒ်န့ၣ် နသုပှၤနီၣ်ဂံၢ်အါဒံး နသုဒုးဖးဃ့လၢန့ၣ် တဖှဲးဘၣ်တနၢၤဘၣ် အသ့ၣ်န့ၣ်ပှၤစးလီၤ အဃိန့ၣ် ပှၤဖှဲးန့ၣ် န့ၢ်ဝဲတၢ်ကူၣ်ဘၣ်ကူၣ်သ့လၢပှၤလၢတၢ်ဟဲလၢတၢ်လီၢ်ယံၤသ့ၣ်တဖၣ်န့ၣ် အအိၣ်န့ၣ်တဲဝဲဒၣ် အဃိန့ၣ်တဘျီညါအံၤန့ၣ် သးဟံးန့ၢ်တၢ်ခွဲးတၢ်ယာ်ဒီးသးမၤနၢၤက့ၤနၤလီၤ ကယဲၢ်မ့ၢ်တၢ်အိၣ်ဒီးနၤန့ၣ် သးကဟံးန့ၢ်သးကဂ့ၤန့ၢ်က့ၤခဲလၢာ်လီၤ အဝဲနံၤနီၢ်တၢ်သူၣ်ဒိၣ်သးဖျိးဝံၤန့ၣ်နီၤ ပှၤဝဲနံၤနီၢ်ဝဲဝံၤလီၤဒီး ပကတဲမးနီၤ ကဲဖိခွါ စီၤကါ မံၤတမံၤလဲၤဖီၣ်လီၤဝဲသ့ၣ်ဒီဖိပၢ်သၢဂၤန့ၣ် လဲၤဖီၣ်န့ၢ်သးဒ်တဲဝဲဒၣ် ပှၤဘျီစီၤကါန့ၣ် စီၤကါန့ၣ်တဲလၢကဲ ခ့သ့ၣ်ပှၤသ့ၣ် လဲၤဖီၣ်ဝဲဒီဖိပၢ်သၢဂၤန့ၣ် မ့ၢ်ဘၣ်ဃးလၢအခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် မ့ၢ်ဂဲၤပျုၢ်ဂဲၤစးန့ၣ် မၤသံက့ၤခဲလၢာ် အဃိန့ၣ် အတၢ်မ့ၢ်တဂဲၤပျုၢ်ဂဲၤစးဘၣ် အတၢ်မ့ၢ်တအဲၣ်ဒိးသံသံမ့ၢ်တဘူၣ်န့ၣ် ဟဲက့ၤကဲန့ၢ်က့ၤသးသးပှၢ်သ့ၣ်တဖၣ်အံၤတဲဝဲဒၣ် ပှၤလဲၤလီၤဖီၣ်ဝဲသ့ၣ်သၢဂၤနီၤ ပှၤခ့ပှၤသ့ၣ်တဖၣ်န့ၣ် ဆဲးဟိးဒီးနၢ်ကုတဘူၣ်လီၤဒီး ပှၤလဲၤလီၤဖီၣ်န့ၢ်ဝဲသ့ၣ်သၢဂၤန့ၣ် ပှၤဝဲသ့ၣ်သၢဂၤန့ၣ် တယာ်ဒီးခိၣ်တၢ်ခံတဘၣ်လီၤ ပှၤတဘျီန့ၣ် ဝဲသ့ၣ်သၢဂၤန့ၣ်နီၤ ကွၢ်ဃီဒီးလၢဖးဃ့အိၣ်န့ၣ်နီၤ ပှၤအပၢ်န့ၣ်နီၤ နီၢ်ဖီချ့ပၢ်န့ၣ်တဲလံနီၤ ဖိဒိၣ်ဖးဃ့ဧၢနီၤ ဝံသးစူၤ မၤစၢၤဖါတံၢ်တထံၣ် မၤစၢၤဖါတံၢ်တထံၣ်နီၤ မ့ၢ်တဘျီညါဒီး ဖါတံၢ်သ့ၣ်ညါသးတၢ်ကမူၤတၢ်ကမၣ်လံ တဲဝဲ နမ့ၢ်မၤစၢၤဖါတံၢ်န့ၣ်နီၤ ဖါတံၢ်မ့ၢ်က့ၤလၢသုတၢ်လီၢ်တၢ်ကျဲန့ၣ် ဖါတံၢ်ကက့ၤတူၢ်ထီၣ်ဝဲ ဘၣ်ဃးတၢ်ကမူၤတၢ်ကမၣ်တဘျီ သ့ၣ်စးဖီတဘျီညါန့ၣ် သုကမၤသးကလဲၣ် သးကတူၢ်လိာ်ခဲလၢာ်ခဲဆ့လီၤ တဲဝဲဒၣ် ပှၤလၢနီၢ်ဖီချ့ဒီး ဟီၣ်ယၤနီၤ လၢမဲာ်ထံလီၤမၤနုၤလီၤတဲထီၣ်ဖးဃ့န့ၣ်နီၤ ကၠီဃ့နီၤ မၤစၢၤဝဲသးစ့ၢ်ကီးဒီး မၤစၢၤဝဲယၤသးတထံၣ်ဒီး လၢမုၢ်ကီၢ်ထံးဒံးဘၣ်ဃး နအဲၣ်ဘၣ်သး နသူၣ်အိၣ်သးအိၣ်သးဒ်သးသ့ၣ်ညါ တဘျီညါနမၤစၢၤသးမ့ၢ်ဝံၤန့ၣ် နကမၢသးမၤမနုၤလဲၣ် နကမၢသးကဲမနုၤ သးကတူၢ်လိာ်နၤခဲလၢာ်လီၤ သးတတဲအါတၢ်လၢၤဘၣ် တဲဝဲဒၣ် ပှၤကွၢ်တၢ်ကလံၤကျါဒီး တဘျီန့ၣ်မ့ၢ်အကၠီကၠီကၠီန့ၣ်နီၤ တၢ်တဲအီၤခွါဃ့နီၤ မၤစၢၤသးတထံၣ် မၤစၢၤသးတထံၣ်တဲဝဲ, နမၤစၢၤသးမ့ၢ်န့ၢ်န့ၣ်နီၤ သးကကဲန့ၢ်နကုၢ်တကၠိလၢနသးလီၤ တၢ်တဲအီၤပှၤ. တဘျီန့ၣ်ဖါဃ့န့ၣ် အဝဲတယာ်တၢ်ခိၣ်တၢ်ခံတချုးတဲထီၣ်တၢ်ဒံးဒီး တဘျီန့ၣ် ပတဲမၤစီၤကါအပၢ်န့ၣ်တဲထီၣ်လံနၤဧၢ, ကဲဒိၣ်ဖု, နသုသၢဂၤန့ၣ် မ့ၢ်နသုလီၤဃာ်ဒီးပှၤဆိးက့လၢၤဝဲဒၣ် မ့ၢ်နသုမဲာ်ကးဟီၣ်ကးတသ့ဘၣ်ယၤ, နသုမၢပှၤဖှဲးန့ၣ်မၤစၢၤဒၣ်အံၤနၤ, မတဂၤမးနမၤစၢၤနၤလၢၤဘၣ်တၢ်တဲအီၤ, ဘၣ်မနုၤလၢမုၢ်နခီၣ်ထံးခီၣ်ဘိန့ၣ် သုသ့ၣ်စးဖီၣ် နသု အဝဲသ့ၣ်သ့ၣ်န့ၣ်သ့ၣ်ညါဝဲလီၤ နသုပျဲတူၢ်ဘၣ်တၢ်မနုၤလဲၣ် တၢ်နးတၢ်ဖှီၣ်တၢ်သံတၢ်ပှၢ်န့ၣ် သုမၤအၢတၢ်လၢဖၢခိၣ်န့ၣ် မတဂၤမးနမၤစၢၤနၤဘၣ်. အဲကတၢၢ်လီၤဒီးကွၢ်တၢ်လၢဖါဃ့အီၤန့ၣ်, ကဲ, နသုတဖှဲးနာ်က့သ့ၣ် ကဲန့ၣ်လီၤတၢ်တဲအီၤ, နသုတလီၤဆီဒီးဝဲဒၣ်ဘၣ်ဃးဒီး ကၠီဒီးနီၢ်ဖီချံအပၢ်သ့ၣ်တဖၣ်ဘၣ်, နသုတဖှဲးဃီလီၤ. တမံၤတမံၤဂ့ၤန့ၣ်နီၤ တၢ်တဘျီညါသးတဒုးဒၣ်နသုဒံးဘၣ်, ခိးနီၣ်တတီၤဖိဒီး မ့ၢ်ပှဲၤထီၣ်တနွံသီ, တနွံမ့ၢ်ပှဲၤထီၣ်မး ပကဟဲဒုးကဟဲယၤနသုဒီး, ခံမံၤတမံၤ, တဲဘၣ်ဃးနသုမိၢ်ပၢ်သ့ၣ်တဖၣ် ခိၣ်နၢ်သ့ၣ်တဖၣ်န့ၣ်, နသုအိၣ်မးလၢကုၢ်ပူၤလဲၤလိာ် သုပျံၤတၢ်ဖုးနၤဘၣ်ဘၢန့ၣ် မၢလီၤလၢလၢဒံၣ်ဖိဖိလံၤလဲၤလဲၤလီၤ. မုၢ်နံၤနွံသီမ့ၢ်ပှဲၤထီၣ်န့ၣ်, မၢသုမိၢ်သုပၢ်သ့ၣ်တဖၣ်န့ၣ် ဟဲထံၣ်လိာ်သး ကွၢ်ဆၢၣ်မဲာ်သးသး, သးကဒုးဒၣ်လီၤ. အဃိန့ၣ်တကးဒံးဘၣ်န့ၣ်, ဘၣ်ဃးသးဟဲကွဲးန့ၣ် သးသကိးလီၢ်လံၤတဂၤ, အဃိန့ၣ် အဝဲသ့ၣ်န့ၣ်ကထံၣ်ဘၣ်တၢ်လီၤ. ပှၤ အဝဲတဲန့ၣ်ဝံၤလီၤန့ၣ် ကဲ, က့ၤကၠီက့ၤပှၤသၢဂၤန့ၣ်, ပှၤဟဲက့ၤတွံၢ်ဝဲသ့ၣ်သၢဂၤလံ, ပှၤဟဲက့ၤဟဲက့ၤဟဲက့ၤလၢခံတဒၢဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်နၤနီၤ ဘၣ်ဃးကဒီးလၢမိၤဆိသၢဂၤနၤနီၤ, အကူ 16 ကူနီၤ ပကမၤပတုာ်ဆိဘၣ်စၢၤဖဲ ပှၤက့ၤကွဲဒၣ်အဒီဖိပၢ်သၢဂၤန့ၣ်နီၤ. အဃိန့ၣ် ပှၤက့ၤကွဲဒၣ်ဒီဖိပၢ်သၢဂၤန့ၣ်နီၤ ဘၣ်ဃးခီကီကနၣ်တၢ်လၢ 17 ကူဒီးတကူဒီး, ပှၤ 17 ကူမုာ်တမုာ်ဒီးတသ့ၣ်ညါဘၣ်နၤနီၤ. တမံၤတမံၤဘၣ်ဃးတၢ်တဟါညါဂီၢ်ဒီး ပတၢ်ဆၢကတီၢ်လၢာ်လံနီၤ ဒီပုၢ်ဒီဝဲၢ်သ့ၣ်နီၤ. အဃိန့ၣ် ယတဲမ့ၢ်လီၤတိၢ်လီၤတဲာ် ကမူၤကမၣ်မ့ၢ်န့ၣ် ဝံသးစူၤ, ဒ်သိးယတဲပာ်သုအသိးနီၤ တၢ်တဲဒုးကအိၣ်ဒီးအဖုၣ်တနီၤ ဒီးအထီတနီၤ. အဃိန့ၣ် တၢ်တဲအသီန့ၣ် အိၣ်ဒံးဒီဒူၣ်ဒံး ဘၣ်ဆၣ်သနာ်က့ဒီး ယတအဲၣ်ဒိးတဲဒံးဘၣ်, ယကမၤကတၢၢ်ဆိဘၣ်စၢၤမိၤဆိသၢဂၤအံၤတနီၤနီၤန့ၣ် အဲၣ်ဒိးကနၣ်ကတၢၢ်ဝဲဒၣ်လံထံဧါ. မ့ၢ်ဘၣ်ဃးဒၣ်လၢမိၤထၣ်, မိၤထၣ်န့ၣ် ယမ့ၢ်တဲန့ၣ် မုၢ်လွံၢ်နံၤမ့မ့ၢ်မုၢ်ယဲၢ်နံၤတၢ်ခံနံၤန့ၣ်နီၤ ဒ်သိးယတဲပာ်သုအသိးလီၤ. မ့ၢ်ဒၣ်ပနံး 30 ဘျဲၣ်ဒီး ယကတဲခံကူ, မ့ၢ်ဒၣ်ပနံး 40 ဘျဲၣ်ဒီး ယကတဲတကူလီၤ. အဃိန့ၣ်ဒီး နၢ်ပၢၢ် ဘၣ်ဟ့ၣ်အတၢ်ဆၢကတီၢ်တစဲးဖိ, ယနာ်က့သ့ၣ်ဒီး ယကဲဒၣ် ပှၤတဲတၢ်လၢပျၢၤ ထၣ်မတၤအံၣ်စပရ့ တၢ်ဘှံးမ့ၢ်တဂၤလီၤနီၤ. အလုၢ်အပှ့ၤအလီၢ်လၤပတီၢ်တၢ်တအိၣ်နီတမံၤဘၣ်. အဃိတၢ်လၢပျၢၤနာ်က့သ့ၣ် ပှၤဟ့ၣ်ယၤအံၤလီၤ. ပှၤမ့ၢ်တဟ့ၣ်ယၤဘၣ်ဒီး ယဃ့လၢလိၤဒီး ယမဲာ်သၣ်လီၤလ့တီၤအံၤ. အဃိန့ၣ် ပှၤကနၣ်တၢ်ဖိဒီး ယနၢ်ပၢၢ်လီၤ. ဘၣ်ဆၣ်သနာ်က့ တနီၤနီၤဒီး သူၣ်မ့ၢ်တမုာ်သးမ့ၢ်တမုာ်ဘၣ် တူၢ်ဘၣ်တၢ်မ့ၢ်တဘၣ်ဘၣ်ဒီး သု comment မ့ၢ်တၢ်ဖးလၢ်န့ၣ်နီၤ တဲဆါသ့ၣ်န့ၣ် ဘၣ်နီတမံၤဘၣ်နီၤ တဲဆါ ဘၣ်ဆၣ်သနာ်က့ ဆိၣ်နာ်က့သ့ၣ်ဒီး ဆိၣ်လၢအကြၢးဘၣ်ယံလီၤနီၤ. ဘၣ်မနုၤတမ့ၢ်လၢပမၢန့ၢ်ဆူၣ်နီတဂၤယဲဘၣ်နီၤ ပကဲဒၣ်ပှၤကညီဖိကဒဲဒဲလီၤ. ပတအဲၣ်ဒိးကွၢ်လိဖဲတၢ်တဲဖျၢၣ်ပူၤဘၣ်. ဘၣ်ဆၣ်သနာ်က့ ကညီဖိကဒဲဒဲမၤသံမၤဂီၢ်လိာ်သးအိၣ်ဒီဒူၣ်နီၤနီၤ. အဃိန့ၣ် ဒ်သိးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံကအိၣ်ဒီး ပကဒုးအိၣ်ထီၣ်နီၤ. ဟီၣ်ခိၣ်ဒီး ဟီၣ်ခိၣ်ဖျၢၣ်ဒီး ပကတဲမးကဲတၢ်ဃ့တၢ်လၤတခါလီၤ. ပှၤကညီဒီးတဃ့တလၤဘၣ်နီၤ မၤသံလီၤက့ၤသးကဒဲဒဲနၤနီၤ. ဒီပုၢ်ဒီဝဲၢ် နကွၢ်နီၣ်သးတဘၣ်ဘၣ်. အဃိပကမၤပတုာ်ဆိဘၣ်စၢၤပှဲၤပှဲၤအံၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤသုကိးဂၤဒဲးလီၤ. တၢ်ဘျုးလီၤ.